တၢ်ဘျုးဒိၣ်နီၢ်မးန့ၣ်လီၤ. ဆိကတၢၢ် စံးဘျုးစံးဖှိၣ်ဘၣ်က့ၤ ကစၢ်သးဘိယွၤဒိၣ်နီၢ်မးလီၤ. ပဒိးန့ၢ်ဘၣ်ကဒီး မုၢ်ဂီၤဃံလၤအသီတနံၤတကးဘၣ်, ပစးထီၣ်ဘၣ်ပမုၢ်နံၤဒီးအီၤ, ပိာ်ဘၣ်လၢအဂၢၢ်ဘူးအဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိလီၤ, ပဝဲ ကိးဒံနီၢ်ဂၤဒဲး ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်သးဘိလၢအဆိ, လၢနံၤလၢအဂ့ၤလီၤကစၢ်ယ့ၣ်ၡူးခရံာ်န့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ, တၢ်ဘျုး, ပဝဲကဒဲကဒဲ ပဆၢဂ့ၤဆၢဝါလိာ်သကိးပသးလီၤ. ပဝဲလၢပအိၣ်ဖဲ ကစၢ်အတၢ်လုၢ်ဟံၣ်ပူၤဖဲအံၤမ့ၢ်ဂ့ၤ, ဒီးလၢပထံလီၢ်ကီၢ်ပူၤမ့ၢ်ဂ့ၤ, မ့ၢ်ဝဲဒၣ်ဂီၤလၢအဂ့ၤလီၤ. ပဒီပုၢ်ဝဲၢ်တနီၤဂီၢ်ဒုန့ၣ် မ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤဟါလၢအဂ့ၤ, ဒီးတနီၤနၤလၢအဂ့ၤန့ၣ်လီၤ. အခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ် ကစၢ်သးဘိယွၤအဆၢကတီၢ်န့ၣ်လီၤ. ပာ်ဒိၣ်သကိးယွၤဒီးယၤတက့ၢ်. ဒီးမ်ပကပာ်ထီၣ်ထီသကိးအမံၤတက့ၢ်. ယဃုယွၤ, ဒီးအဝဲဒၣ်စံးဆၢယၤ, ဒီးမၤပူၤမၤဖျဲးယၤ လၢကယဲၢ်ယတၢ်ဘၣ်ယိၣ်ခဲလၢာ်အပူၤလီၤ. ပှၤကွၢ်ထီၣ်တၢ်လၢအီၤ, ဒီးဒိးတၢ်ကပီၤ, ဒီးအမဲာ်တဆှးဘၣ်. အမဲာ်တဆှးဘၣ်. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ် ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးတနၤကျၢၤလီၤ, ပမံဘၣ်မုာ်မုာ် ပပၢၢ်ထီၣ်ဘၣ်ဂီၤဂီၤပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးဆၢကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ် ပဝဲကစၢ်ဖိမုၣ်ဖိခွါသ့ၣ်တဖၣ်လီၤ. ပနၣ်ရံၣ်နၢ်ဖီသ့ၣ်တဖၣ် တဒ်သိးသိးလိာ်သးဘၣ်. သနာ်က့န့ၣ် လၢသးတဖျၢၣ်ဃီန့ၣ် ပအိၣ်ဘၣ်လၢကစၢ်အခီၣ်ထံးမဲာ်ညါအဃိပၢ်ဧၢ, တၢ်ဘျုးလီၤ. ဒီးဆၢကတီၢ်နၣ်ရံၣ်ခဲအံၤ ကစၢ်ဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါသ့ၣ်တဖၣ်အံၤန့ၣ် မ့ၢ်မးကစၢ်ဖိမုၣ်ဖိခွါသ့ၣ်တဖၣ်လၢ သန့ၤအသးလၢနၤ, မုၢ်လၢ်တၢ်လၢနၤ, ပာ်ဒိၣ်နၤ, ဆၢရ့ဒီးနၤသ့ၣ်တဖၣ်န့ၣ်လီၤ. ပၢ်ဧၢ, ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်ဝဲမ့ၢ်သ့ၣ်လၢနီၢ်ခိဂံၢ်ဘါ နီၢ်သးအဂံၢ်ဘါ, ဆိၣ်ဂ့ၤဘၣ်စ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးဝဲမ့ၢ်သ့ၣ်, ဒီးပဝဲတနီၤ ပကအိၣ်ဒီးပတၢ်ကွၢ်ဆၢၣ်မဲာ် ပတၢ်ဝံတၢ်ယိးလၢအဃၢသ့ၣ်တဖၣ်န့ၣ်လီၤ. ဒီးပၢ်ဧၢ, ပအၢၣ်လီၤစ့ၢ်ကီးန့ၣ်လီၤ. တဘျီဒီးတဘျီ ပအိၣ်လၢကစၢ်အခီၣ်ထံးမဲာ်ညါအံၤန့ၣ် ပထံၣ်ဘၣ်လၢ ပမၤနၢၤတၢ် ကိးဘျီဒဲး ခီဖျိလၢကစၢ်သးဘိဂံၢ်ဘါအဃိပၢ်ဧၢ, တၢ်ဘျုးလီၤ. ဟ့ၣ်ပှၤတၢ်နာ်ဂၢၢ်ဂၢၢ်ကျၢၤကျၢၤ, ဒီးကစၢ်သးစီဆှံ မၤတၢ်လၢပသူၣ်ကံၢ်ပသးလဲပူၤ ကန့ၢ်ဝဲမျးကယၤပှဲၤပှဲၤဂီၢ်, ဆိၣ်ဂ့ၤပှၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး မုၢ်ဂီၤနၣ်ရံၣ်ကစၢ်ဖိခွါ လၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါစ့ၢ်ကီး, ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ဒူသးဒူလၢလၢပှဲၤပှဲၤ, ဒီးဆိၣ်ဂ့ၤဘၣ်စ့ၢ်ကီးကကၢၢ် ပညါတဘိ လၢကဆှၢပှၤလၢတၢ်ထုကဖၣ်စ့ၢ်ကီး, ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ဒူသးဒူလၢလၢပှဲၤပှဲၤန့ၣ်တက့ၢ်. ဒီးတၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ ကမ့ၢ်တၢ်လုၢ်လၢဘၣ်ကစၢ်သးဘိယွၤသးဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်ပမမ မုၢ်လၢထီၣ်ဘးဆူ ကစၢ်သးဘိယွၤအအိၣ်ဂီၢ်, ဝံသးစူၤလီၤ ဆိၣ်ဂ့ၤသးကညီၤမၤစၢၤပှၤ, တၢ်ခဲလၢာ်ပဒိးအၢၣ်လီၤလၢနစုပူၤလီၤ. ပၢ်ဧၢ, ဝံသးစူၤလီၤ အိၣ်ဒီးပှၤ, ပၢၤပှၤ, ဆှၢပှၤ, ထူၣ်စုနဲၣ်ကျဲပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤ, ပစံးဘျုးနၤ, ဒီးပဒိးအၢၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ, အၤမ့ၣ်. မုၢ်ဂီၤနၣ်ရံၣ်အံၤ ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်, ပထါသးဝံၣ်နီၣ်ဂံၢ်န့ၣ် တုၤဝဲဒၣ်လၢ 480, အသီ 480, ကီၢ်ဃံလၤ, အိၣ်ဝဲဒၣ်လွံၢ်ဆၢ, ဝံသးစူၤ ကသးဝံၣ်အီၤကိးဆၢဒဲးန့ၣ်တက့ၢ်. ယတူၢ်ဘၣ်လံထံမုၢ်ကိးပၢ တၢ်ထူးတၢ် စံးဘျုးစံးဖှိၣ်ဘၣ်က့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါဖိလံၤ, ယွၤပှၤဂီၢ်မုၢ် ယွၤပှၤစီဆှံကိးဒံးနီၢ်ဂၤဒဲး, လၢတၢ်ဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပဖိမုၣ်လၢအဝဲဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကဖးဒိကနၣ်လံာ်စီဆှံတဆၢ ဒ်ပပူၤသရၣ် လၢအဝဲက့ၤကိးဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါဃုထၢတ့ၢ်လံဝဲအသိးလီၤ. ဖျါဖဲကတိၤဒိအဆၢဒိၣ် 3 အဆၢဖိ 5, 6, ကတိၤဒိအဆၢဒိၣ် 3 အဆၢဖိ 5, 6, သန့ၤနသးလၢယွၤ လၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိၤနကျဲလီၤ. မုၢ်ဂီၤနၣ်ရံၣ်အံၤလီၤ. ပှၤလၢက့ၤခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ်ပပူၤသရၣ်စဲၣ်စံလိလီၤ. အခဲအံၤန့ၣ် ပကဟ့ၣ်လီၤတၢ်ဆၢကတီၢ် လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. ဂီၤလၢကိးဂၤဒဲးလီၤ. ဒ်န့ၣ်အသိး ဆၢဂ့ၤဆၢဝါဘၣ် ခိၣ်ပနၢ် မိၢ်ပၢ်သရၣ်သမါဒီပုၢ်ဒီဝဲၢ်လၢ အိၣ်လၢဆဲးကျိးန့ၢ်တီၤသ့ၣ်တဖၣ်, တနီၤကမ့ၢ်နံၤလၢအဂ့ၤ, တနီၤကမ့ၢ်နၤလၢအဂ့ၤ, ဒီးတနီၤကမ့ၢ်ဝဲဒၣ်ဟါလၢအဂ့ၤစ့ၢ်ကီးန့ၣ်လီၤ. တၢ်ဆၢကတီၢ်တုၤဃီၤလၢဘူၣ်ထီၣ်တၢ်ကဂၢၢ်ထီၣ်လီၤန့ၣ်ဒီး ပှၤကညီနာ်က့မၤအသး တရှဲတလဲကစီဘၣ်, ကထြီၣ်ကထြဲၤထီၣ်, နာ်က့ဒီးပစံးဘျုးကစၢ်ယွၤလၢကစၢ်ယွၤပာ်မူဒံးပှၤ တနၤအံၤပမံဘၣ်မုာ်မုာ် ဒီးပလၢမုၢ်ဂီၤပန့ၢ်ဘၣ်ကဒီး တၢ်ခွဲးတၢ်ယာ် လၢပကရ့လိာ်သကိးပသး ဒီးကစၢ်ယွၤ သုးဘူးဘၣ်ဃီဘၣ်ပသးဆူကစၢ်အခီၣ်ထံးမဲာ်ညါ လၢယွၤတဂၤဃီပၢ်တဂၤဃီ အမံၤအပူၤ ဘူၣ်ထီၣ်ဘါထီၣ်ဘၣ်သကိး ယွၤအဃိန့ၣ်ဒီး အလီၢ်လၢပဘၣ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်လီၤ. တၢ်ဆၢကတီၢ်ဒ်သိးအံၤ ပဒီပုၢ်ဒီဝဲၢ်တနီၤ လၢတၢ်ဒုးတၢ်ယၤအဃိ ဘၣ်အိၣ်လၢသ့ၣ်ခီၣ်ထံးဝၣ်ခီၣ်ထံး ဘၣ်အိၣ်လၢတၢ်ပလံၤတၢ်ဖုးအလီၢ်, ဘၣ်ဆၣ်သနာ်က့ဒီး ပဝဲသ့ၣ်တဖၣ် ပအိၣ်ဘၣ်လၢတၢ်ဆၢကတီၢ်ဂ့ၤဒံး ဘူၣ်ထီၣ်ဘါထီၣ်ဘၣ်ယွၤ အဃိဒီးအလီၢ်လၢပကဘၣ်စံးဘျုးကစၢ်ယွၤအဘျုးအဖှိၣ်န့ၣ်လီၤ. တဂီၤအံၤလံာ်စီဆှံ တၢ်မ့ၢ်တၢ်တီ လၢပမုၢ်ဂၤ ပဝဲမုၢ်သရၣ်မုၣ် ဖးထီၣ်ဝဲ လၢအမ့ၢ်ဝဲဒၣ်လံာ်တၢ်ကတိၤဒိအဆၢဒိၣ် 3 အဆၢဖိ 5, 6 န့ၣ်ဒီး ပနၢ်ပၢၢ်အီၤသ့ရှဲရှဲကိးဂၤဒဲးလီၤ. ပရူးအီၤဘၣ်ကိးဂၤဒဲးလီၤ. ဖိသၣ်ဒၣ်လဲာ်ရူးဝဲဘၣ်တနီၤနီၤစ့ၢ်ကီး ကမ့ၢ်စ့ၢ်ကီး ပှၤတနီၤနီၤအမီထိၣ် လၢပာ်လီၤဝဲလၢအသးသမူအတၢ်လဲၤအဂီၢ်န့ၣ်လီၤ. မၤတနံၤ မုၢ်နၤခီ မဲာ်ညါတနၤအီၤ, မဲာ်ညါတနၤ, 11 နၣ်ရံၣ်ဘျဲၣ်ဘျဲၣ် ဘူးအဆၢ 2 နၣ်ရံၣ် ယဖိခွါဘ့ၣ်ကိၢ်ကဖး ဆၢထၢၣ်လီၤ ပထီၣ်လၢယဘၣ်, ထီၣ်ထီၣ်ထီၣ်လၢယဘၣ်ဝံၤတဘျီန့ၣ်ဒီး ကမံဘၣ်အသးဒီး ဒီမါဝၤခံဂၤန့ၣ်ဒီး ပာ်ဖှိၣ်သး ဘါထုကဖၣ်, ဘါထုကဖၣ်, ပဒုးအီကသံၣ်ဝံၤဒီးဘါထုကဖၣ်, ဒီးပၢၢ်ထီၣ် ကဒီးလၢဖဲ 2 နၣ်ရံၣ်ဖဲန့ၣ်, သနာ်က့ဒီးတဂၢၢ်ထၢၣ်က့ၣ်လၢၤဘၣ်, အိၣ်ဒီးမၤသီၣ်ကလုၢ်အီနုၢ်က့ၤမံ, တုၤလၢမုၢ်ဝါ ပှဲၤဒီးကစၢ်ယွၤအဘျုးအဖှိၣ် မံဝဲဒၣ် ဒီးဒ်န့ၣ်အသိး မၤတနံၤဒီတနံၤန့ၣ်ဒီး မၤသးဒီးအဘ့ၣ်န့ၣ်ကသါလီၤ, ဒီးပလဲၤပျးအီၤလၢတၢ်န့ၣ် ကသံၣ်သရၣ်မုၣ် ကသံၣ်သရၣ်သ့ၣ်တဖၣ်, ဒီးတနၤညါအံၤန့ၣ် အဘ့ၣ်ဖိဒုးကိၢ် အခိၣ်ဃံတဖျၢၣ်န့ၣ်ကိၢ်ထီဘိလီၤ. သနာ်က့ဒီး ကစၢ်န့ၣ်မံဝဲဒၣ်နံၣ်ကစီဒီလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ အဃိန့ၣ်ဒီး ပမ့ၢ်ဘၣ်စံးဘျုးကစၢ်ယွၤလီၤ. အဃိလံာ်စီဆှံန့ၣ်သိၣ်လိပှၤလၢတဂီၤအံၤလၢ ပဘၣ်သန့ၤပသးလၢကစၢ်ယွၤလီၤ. မုၢ်မဆါတနံၤ ပဝဲပှၤကညီသ့ၣ်တဖၣ် ပသန့ၤပသးလၢမနုၤလဲၣ်. ဖဲလၢပလဲၤခီဖျိကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါမ့ၢ်ဂ့ၤ တၢ်ကီတၢ်ခဲမ့ၢ်ဂ့ၤန့ၣ်ဒီး မၤသးဒ်သိးပတၢ်မုၢ်လၢ်န့ၣ် သးကကတၢၢ်ဝဲဒၣ်. သနာ်က့လံာ်စီဆှံန့ၣ်သိၣ်လိပှၤလၢလၢပှဲၤပှဲၤလၢပဘၣ်သန့ၤပသးလၢယွၤလီၤ. ဒ်န့ၣ်အသိးလံာ်ဝံယံးရမံယၤအဆၢဒိၣ် 17 အဆၢဖိ 7 စ့ၢ်ကီး သိၣ်လိပှၤ ပှၤလၢအသန့ၤအသးလၢယွၤလၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲ ဒီးဒ်န့ၣ်အသိး မဲာ်ညါတစဲးန့ၣ်တဲဘၣ်ဒ်လဲၣ်, လံာ်တၢ်ကတိၤဒိအဆၢဖိဒိၣ် 3 အဆၢဖိ 6 န့ၣ်တဲဘၣ်လၢသ့ၣ်ညါယွၤလၢနကျဲခဲလၢာ်အပူၤ. အဃိတဂီၤအံၤတၢ်ဂ့ၢ်လၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်ဒီး မ့ၢ်ဒၣ်ဖဲ လံာ်တၢ်ကတိၤဒိအဆၢဒိၣ် 3 အဆၢဖိ 6 လၢအမ့ၢ်ဝဲဒၣ် သ့ၣ်ညါ တၢ်ကတိၤလၢအမ့ၢ်ဝဲဒၣ်သ့ၣ်ညါ, ပယီၤဖိအတၢ်ကတိၤဒိစံးဝဲဒၣ် မသိတာထက် မရှိတာထက် မသိတာခက်, ဒိၣ်န့ၢ်ဒံးမသိတာန့ၣ်ဒီး မသိယောင်ဆောင်တာ, တၢ်တအိၣ်န့ၣ် ပကူၣ်ထီၣ်ဒီးဒုးအိၣ်ထီၣ်သ့ ဘၣ်ဆၣ်သနာ်က့ တၢ်သ့ၣ်ညါတအိၣ်တခါန့ၣ်ဒီး မ့ၢ်တၢ်လၢအကီဒိၣ်မး, နးန့ၢ်လၢတၢ်သ့ၣ်ညါ, တၢ်သ့ၣ်ညါတအိၣ်လၢတၢ်တပာ်သ့ၣ်ညါအသးတခါန့ၣ် အၢန့ၢ်ဒံး တၢ်သ့ၣ်ညါတအိၣ်, သ့ၣ်ညါတၢ်ကစီဒီဘၣ်ဆၣ်တပာ်သ့ၣ်ညါအသး, အဝဲမ့ၢ်တၢ်လၢအအၢဒိၣ်န့ၢ်ဒံး တၢ်သ့ၣ်ညါတအိၣ်န့ၣ်လီၤ. အဃိန့ၣ်ဒီးတၢ်သ့ၣ်ညါတၢတမံၤ လၢပကမၤလိသကိးအီၤန့ၣ်ဒီး သ့ၣ်ညါလီၤသးဒီးပာ်လုၢ်ပာ်ပှ့ၤလိာ်သး, တၢ်ဂ့ၢ်တၢတမံၤ, ဘၣ်သ့ၣ်ညါလီၤပသးဒီး ပာ်လုၢ်ပာ်ပှ့ၤလိာ်ပသး. ပှၤထူအီၣ်စ့ၣ်အိၣ်တဂၤ အဝဲဒၣ် လဲၤဆူစံာ်ပျီပူၤ, ဒီးမူခိၣ်စူၤ ထံထီၣ်, ဒီးပသ့ၣ်ညါလၢအဝဲဒၣ်န့ၣ် လဲၤတုၤလၢအဒဲန့ၣ်ဒီးထံၣ်ဝဲဒၣ်လၢ အယုၢ်ဖိဃဲဖိတဒု, ယုၢ်ဖိတဒုန့ၣ်ဒီး တၢ်အဒိဝဲန့ၣ်ဒီး ယမၤန့ၢ်အီၤလၢပပၢ်သရၣ်ဒိၣ်ကဲဘျုးမူလီၤ. အဝဲလဲၤတုၤလၢအဒဲဒီးထံၣ်ဝဲလၢယုၢ်ဖိဃဲဖိတဒုန့ၣ် ဘၣ်စိာ်ဘၣ်သ့ဒီးသးမံညီၤတဒုန့ၣ် လူၤအ့ၣ်အီၤန့ၣ်, ဘၣ်ဃ့ၢ်ထီၣ်ဆူအံၤဃ့ၢ်, ဘီန့ၣ်ဒီး ပှၤထူစံာ်တဂၤန့ၣ်ဒီး ကွၢ်ဝဲဒၣ်ယုၢ်ဖိဃဲတဒုဒီးတဲဝဲဒၣ် ယုၢ်ဖိဃဲဧၢ, ယကဒုးကဲထီၣ်နၤလၢသးမံညီၤ, သးတဲန့ၣ်ဒီးအဝဲ ဒုးကဲထီၣ်ဝဲဒၣ်ယုၢ်ဖိဃဲတဒုန့ၣ်လၢသးမံညီၤ, ဒီးမတၤတဲသးမံညီၤစိၤဒီးသးမံညီၤတအ့ၣ်လၢၤဘၣ်န့ၣ်, ဒီးအဝဲဒိၣ်ထီၣ်, ယုၢ်ဖိဃဲန့ၣ်ကဲထီၣ်သးမံညီၤအဃိသတးန့ၣ်ဒီး ဟးဃုအီၣ်စၢ်လီၤ. ဟးဖီၣ်အီၣ်ယုၢ် ဟးဖီၣ်အီၣ်ထိၣ် ဖီၣ်အီၣ်ဆီ တၢ်လၢဖီၣ်ဝဲန့ၣ်အီၣ်ခဲလၢာ်လီၤ. လၢခံဘီန့ၣ်ဒီး ခီဖျိလၢကဲထီၣ်သးမံညီၤအဃိ အဃုအီၣ်ဃုအီၣ်စၢ်ဘီန့ၣ် လဲၤဘၣ်သဂၢၢ်ဒၣ်လၢဘီၣ်သိၣ်တဒုနၤဧၢ, ဘီန့ၣ်ဘီၣ်သိၣ်ဒု လူၤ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 အီၣ်ဘီ အဝဲကဃ့ၢ်လၢအကစၢ်, အကဃ့ၢ်ဘီအကစၢ်ကွၢ် ဒီးယသးမံညီၤဖိတဒု, ယုၢ်ဖိဃဲဖိတဒုဒီး ယဒုးကဲထီၣ်သးမံညီၤဒီး ဘၣ်မနုၤဘီၣ်သိၣ်ဘၣ်လူၤအီၤလဲၣ်, အဝဲတဲဒၣ်, ယုၢ်ဖိဃဲဧၢ မ့ၢ်နကဲထီၣ်လၢဘီၣ်သိၣ်, ဒီးအဝဲကဲထီၣ်လၢဘီၣ်သိၣ် အဝဲကဲထီၣ်လၢဘီၣ်သိၣ်တဘျီဃီန့ၣ်ဒီး ဘီၣ်သိၣ်မ့ၢ်ကလဲၤလူၤအီၤဒုးတလၢာ်ဘၣ်, တၢ်ကဲထီၣ်ဘီၣ်သိၣ်လံ, အဝဲဃုအီၣ်စၢ်, ဃုအီၣ်ဃုအီၣ်စၢ်လၢခံတထံၣ်လၢအစၢ်ဘီ ဟဲက့ၤဆူအကစၢ်အိၣ် သးကဟဲက့ၤ အီၣ်ဂ့ၤလၢအကစၢ်, ဘၣ်ဒီး အကစၢ်ကွၢ်မဲာ်တဲအီၤ ယုၢ်ဖိဃဲတဒုဧၢ, ဘၣ်န့ၣ် အဝဲက့ၤကဲထီၣ်က့ၤဒၣ်လၢ ယုၢ်န့ၣ်လီၤ. တၢ်လၢမိၢ်စံးအသး, ပဝဲပှၤဟီၣ်ခိၣ်ဖိ ပမ့ၢ်ပှၤတၢ်ဒဲးဘးဖိလၢလီၤထွံလီၤယွၤတ့ၢ်လၢတၢ်ဒဲးဘးအပူၤလံ. ဘၣ်ဆၣ်သနာ်က့ ကစၢ်ယွၤအဲၣ်ပှၤဒိၣ်မး, ဟ့ၣ်န့ၢ်သးက့ၤပှၤလၢဖိအလီၢ်, ဘၣ်ဆၣ်သနာ်က့ တဘျီတခီၣ်ပတၢ်အိၣ်မူသးကလီၤဂာ်မးဒ် ထွံၣ်လၢအက့ၤဆူအဘီၣ်, ဒီးထၢၣ်လၢအက့ၤဆူအကလီၢ်, ပအဲၣ်ဒိးအိၣ်မူဒံးဒၣ်လၢတၢ်အိၣ်မူအလီၢ်လံၤသ့ၣ်တဖၣ်. အဃိဒီးမုၢ်တဂီၤအံၤ လံာ်စီဆှံအန့ၣ်သိၣ်လိပှၤလၢ တၢ်ဂ့ၢ်အန့ၣ်သိၣ်လိပှၤလၢ ပဘၣ်သ့ၣ်ညါလီၤပသးဒီးပာ်လုၢ်ပာ်ပှ့ၤလီၤပသး. ပကထံၣ်ဘၣ် လံာ် 1 မိၤၡ့အပူၤ စီၤယိၤသးဖိအတၢ်အိၣ်မူ, 1 မိၤၡ့အဆၢဒိၣ် 39, ပမ့ၢ်ဖးစးထီၣ်ဖဲန့ၣ် ပကထံၣ်ဘၣ်ဝဲဒၣ်အဝဲအတၢ်အိၣ်မူ, အဝဲအိၣ်ဒီးအတၢ်မံမီၢ်သ့ၣ်တဖၣ်လၢအဒိၣ်ဘၢဝဲဒၣ်ဒီပုၢ်ဝဲၢ်သ့ၣ်တဖၣ် ပသ့ၣ်ညါကိးဂၤဒဲးလီၤ. လၢတၢ်မံမီၢ်အဃိန့ၣ်ဒီး ဒီပုၢ်ဝဲၢ်သ့ၣ်တဖၣ်န့ၣ်ဒီး သးကါတ့ၢ်အီၤ လၢအပၢ်အဲၣ်အီၤဒိၣ် အပၢ်အဲၣ်အီၤဒိၣ် အပၢ်ဟ့ၣ်အီၤဆ့ကၤဖိ, ဒီးဒီပုၢ်ဝဲၢ်သ့ၣ်တဖၣ်န့ၣ် သးဟ့အီၤသးကါတကးဘၣ် အဝဲတၢ်မံမီၢ်အဃိန့ၣ်ဒီး မ့ၢ်တၢ်လၢအဒိၣ်ဘၢဒၣ်ဒီပုၢ်ဝဲၢ်သ့ၣ်တဖၣ်, အဃိဒီပုၢ်ဝဲၢ်သ့ၣ်တဖၣ်န့ၣ် သးကါအီၤ, သးဟ့အီၤ, တုၤဒၣ်လဲာ်လၢကမၤသံအီၤလီၤ. သနာ်က့ဒီးလၢဒီပုၢ်ဝဲၢ်အကျါတဂၤအတၢ်အိၣ်ပိာ်အီၤအဃိန့ၣ်ဒီး အဝဲပူၤဖျဲးကွံာ်လၢတၢ်မၤသံ, သနာ်တကတၢၢ်ဘၣ်, တၢ်တ့ၢ်လီၤကွံာ်အဆူတၢ်ပူၤ, တၢ်က့ၤလီအီၤန့ၣ်အပၢ်အအိၣ်, သနာ်က့စီၤယိၤသးဖိအတၢ်အိၣ်မူ မ့မ့ၢ် ပုၢ်တဂၤလၢဒီပုၢ်ဝဲၢ်သ့ၣ်တဖၣ်ကူၣ်အၢအီၤ, မ့ၢ်တၢ်လၢဘၣ်တၢ်ဆါအီၣ်ကွံာ်အီၤ, ဘၣ်လဲၤအိၣ်ဆူစီၤပူၤတံဖၣ်အဟံၣ်, ဒ်ကုၢ်တဂၤအသိးဘၣ်ဆၣ်, အဝဲသ့ၣ်ညါလီၤအသး လၢအမ့ၢ်ပှၤလၢအစီအဆှံတကလုာ်, အဝဲသ့ၣ်ညါလီၤအသးလၢအမ့ၢ်ပှၤတဂၤလၢကစၢ်ယွၤအိၣ်ဒီးအတၢ်တိာ်လၢအဂီၢ် အဃိန့ၣ်ဒီး အဝဲဘၣ်တၢ်ကလံၣ်န့ၢ်အီၤလၢအဟံၣ်ခိၣ်မုာ်ဘၣ်ဆၣ် အဝဲတဲဒၣ် ယကမၤတၢ်အၢတၢ်သီဒိၣ်ယိာ်တမံၤ ကမၤကဘၣ်ယွၤဒ်လဲၣ်. အဝဲဟံးဃာ်အတၢ်မဲာ်တၢ်, သ့ၣ်ညါလီၤတံၢ်အသး, ပာ်လုၢ်ပာ်ပှ့ၤလီၤအသး, ဒီးလၢတၢ်ပာ်လုၢ်ပာ်ပှ့ၤလီၤအသးအဃိန့ၣ်ဒီး တကတၢၢ်ဖဲန့ၣ်ဘၣ်. တၢ်ကူၣ်အၢကဒီးတုၤဆူဃိာ်ပူၤ, ပှၤဃိာ်ဖိတဂၤဂၤန့ၣ် ဆူစီၤပၤအလီၢ် ကစၢ်ယွၤကတဲာ်ကတီၤက့ၤန့ၢ်အီၤ. ပကွၢ်က့ၤအဝဲအတၢ်အိၣ်မူမ့ၢ်ဒၣ်လၢတၢ်သ့ၣ်ညါလီၤတံၢ်အသးဒီး သ့ၣ်ညါလီၤအသး ဒီးပာ်လုၢ်ပာ်ပှ့ၤလီၤအသးအဃိ အတၢ်လဲၤခီဖျိသ့ၣ်တဖၣ် မ့ၢ်ကီခဲဘၣ်ဆၣ်သနာ်က့န့ၣ်ဒီး လၢခံစီၤယိၤသးဖိ ဒ်အတၢ်မံမီၢ်အသိး အဝဲကဲထီၣ်ဘၣ်စီၤပၤ, ဒီးတုၤမ့ၢ်အဝဲကဲထီၣ်စီၤပၤန့ၣ် မ့ၢ်သးက့ၤကူၣ်အၢက့ၤပှၤလၢအမၤအၢတ့ၢ်အီၤလၢအမ့ၢ်အဒီပုၢ်ဝဲၢ်သ့ၣ်တဖၣ်မ့ၢ်ဂ့ၤ, စီၤပိာ်တံဖၤဒီးအဟံၣ်ဖိဃီဖိလၢအတၢ်တၢနုာ်လီၤအီၤပၢနုာ်လီၤဆူဃိာ်ပူၤနာ်က့မၤဝဲသ့, ဘၣ်ဆၣ်သနာ်က့န့ၣ်ဒီးအဝဲ တမၤဝဲဘၣ်. အဝဲသ့ၣ်ညါလီၤတံၢ်အသး, ပာ်လုၢ်ပာ်ပှ့ၤလီၤအသး, တုၤမ့ၢ်အဝဲကဲထီၣ်စီၤပၤန့ၣ် တၢ်လၢကဘၣ်မၤန့ၣ် မ့ၢ်တၢ်လၢကဘၣ်ဒုးထူၣ်ဖျဲးထီၣ်ကွံာ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်လၢတၢ်သၣ်ဝံၤလီၤဒိ တုၤမ့ၢ်အဘၣ်သဂၢၢ်ဒီးအဒီပုၢ်ဝဲၢ်ဒၣ်လဲာ်န့ၣ်ဒီး အဝဲတသးဟ့အဒီပုၢ်ဝဲၢ်ဘၣ်. အဝဲပျၢ်ဝဲအဒီပုၢ်ဝဲၢ်သ့ၣ်တဖၣ်တၢ်ကမၣ် အဝဲတုၤပာ်ဖျါထီၣ်က့ၤအသးလၢအဒီပုၢ်ဝဲၢ်သ့ၣ်တဖၣ်အမဲာ်ညါန့ၣ်ဒီး ဟီၣ်ဟ့သးဝဲဒၣ်, ဒီးသံကွၢ်ဝဲဒၣ် မ့ၢ်ယပၢ်အိၣ်ဆူၣ်ဘီဧါ. အဝဲပာ်ကွံာ်ဝဲဒၣ်အတၢ်အိၣ်မူလၢဒီပုၢ်ဒီဝဲၢ်သ့ၣ်တဖၣ်မၤအၢအီၤသ့ၣ်တဖၣ်န့ၣ်ဒီး အဝဲပာ်ကွံာ်ဝဲခဲလၢာ်. အဝဲထံၣ်ထဲတၢ်အဂ့ၤတဖၣ်ဒီးတၢ်ကပီၤတဖၣ်ဒီးတဲဝဲဒၣ်ဒီပုၢ်ဝဲၢ်သ့ၣ်တဖၣ်ဒ်လဲၣ်, တဘၣ်သးအုးလၢသုဆါအီၣ်ယၤအဃိတဂ့ၤ. မ့မ့ၢ်တခီ ကစၢ်ယွၤအိၣ်ဒီးအတၢ်တိာ်လၢယကဘၣ်ဟဲဒီး ဒုးထူၣ်ဖျဲးထီၣ်ကွံာ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်လၢတၢ်သၣ်ဝံၤလီၤဒိန့ၣ်လီၤ. အဝဲမ့ၢ်ဝဲဒၣ်စီၤယိၤသးဖိအတၢ်အိၣ်မူလီၤ. မ့မ့ၢ်ပဝဲသ့ၣ်တဖၣ် တုၤမ့ၢ်ပအိၣ် ပမ့ၢ်န့ၢ်ဘၣ်ဖုးတၢ်ဆၢကတီၢ်တၢ်ခွဲးတၢ်ယာ် လၢအအိၣ်ဒီးလီၢ်ဒီးလၤဒ်သိးအံၤမ့ၢ် ပှၤလၢအမၤကမၣ်တ့ၢ်ပှၤဒ်သိးအံၤသ့ၣ်တဖၣ် ပပျၢ်တၢ်ကမၣ်ကကဲဧါ. ဆိကမိၣ်လီၤပသးနီၤ. အဝဲအံၤမ့ၢ်ဝဲဒၣ်စီၤယိၤသးဖိ အတၢ်ပာ်လီၤ အတၢ်သ့ၣ်ညါလီၤအသးဒီး ပာ်လုၢ်ပာ်ပှ့ၤလီၤအသးန့ၣ်လီၤ. ဒ်န့ၣ်အသိးတဲဒၣ်ပှၤထူစံာ်အိၣ်တဂၤလီၤ. အဝဲအိၣ်လၢအစံာ်ပူၤန့ၣ်ဒီး အိၣ်ဒီးသ့ၣ်ဖးဒိၣ်တခိၣ်. ဘၣ်တနံၤန့ၣ်ဒီး အဝဲလဲၤဆူသ့ၣ်တခိၣ်န့ၣ်အခံဒီးကွၢ်ဒီးဝဲထံၣ်အထိၣ်အထၢတထၢ ဘီလဲၤထံၣ်ဝဲထိၣ်တထၢန့ၣ်အထၢဘီန့ၣ်ဒီး လဲၤထီၣ်ကွၢ်ဝဲအိၣ်လၢအဒံၣ်တဖျၢၣ် ဒီးအဝဲက့ၤစိာ်ဝဲလီၤန့ၣ်ဒီး ဒုးဟုဝဲဒၣ်အဆိကမိၣ်, ဒီးတုၤမ့ၢ်ဆိကမိၣ်တဘ့ၣ် ဟုဟုဖးထီၣ်တဘီန့ၣ်ဒီး မ့တမ့ၢ်ဆီန့ၣ် မ့ၢ်လၢလံာ်ကျီကြၢးဖိတဘ့ၣ် လံာ်ကျီကြၢးဖိတဘ့ၣ်န့ၣ် ဒိၣ်လၢဆီအကျါဒီးကိးဒၣ်ပံအီၤပံအီၤလီၤ. အဝဲဒ်မ့ၢ်ဝဲလံာ်ကျီကြၢးတဘ့ၣ် ဘၣ်ဆၣ်သနာ်က့ကိးဒၣ်ပံအီၤပံအီၤ တၢ်လၢလံာ်ကျီကြၢးန့ၣ် အဆၣ်အတၢ်အီၣ်န့ၣ်မ့ၢ်ဝဲဒၣ်ဆီ ဒီးတၢ်အီၣ်အသံကစဲးသ့ၣ်န့ၣ် မ့ၢ်တၢ်တဲယုၢ်ဧိၤ ဃ့ဧိၤဘၣ်နီၤ. ဒီးလံာ်ကျီကြၢးတဘ့ၣ်န့ၣ် ဒိၣ်ထီၣ်ဒိၣ်ထီၣ် တုၤမ့ၢ်အဆူၣ်စိးလၢကဘၣ်ယူၤဝဲနာ်က့ ယူၤဝဲတဘၣ်ဘၣ်. ဘၣ်မနုၤအဝဲတသ့ၣ်ညါလီၤအသးလၢအမ့ၢ်လံာ်ကျီကြၢးအဃိ, ဖဲန့ၣ်ဒီး မ့ၢ်ကလၢ ပှၤထူစံာ်တဂၤန့ၣ်ဒီး စိာ်ထီၣ်လဲၤဆူသ့ၣ်ဖးဒိၣ်တခိၣ်န့ၣ်အခံလီၤ. လဲၤဘၣ်လၢထီၣ်လၢသ့ၣ်ခံဒီး တဲဒၣ်လံာ်ကျီကြၢးဧၢ, သ့ၣ်ညါလီၤနသးလၢနမ့ၢ်လံာ်ကျီကြၢး ဒီးပျၢ်လီၤဝဲ, တ့ၢ်လီၤဝဲဒၣ်ဒီး လံာ်ကျီကြၢးဧၢ, မ့ၢ်ကအုဒုး အဝဲအိၣ်လၢဆီကျါန့ၣ်, ခီဖျိအဝဲမ့ၢ်လံာ်ကျီကြၢးဘၣ်ဆၣ် အိၣ်လၢဆီကျါအဃိသတးန့ၣ် ဘၣ်တ့ၢ်လီၤဒီးလီၤတ့ၢ်လီၤ, လီၤတ့ၢ်လီၤဘၣ်ဒိဘၣ်ထံးဒီး အကစၢ်န့ၣ်ဟဲက့ၤစိာ်ဒီး မၤဘျါန့ၢ်အီၤ, မၤဘျါက့ၤအပူၤလီၢ်ပူၤကျဲဒီး တုၤမ့ၢ်အဝဲဘျါက့ၤန့ၣ် အတၢ်လဲၤစိာ်ထီၣ်ကဒီးဆူသ့ၣ်တခိၣ်န့ၣ်အခံ, တဲဒၣ်နမ့ၢ်လံာ်ကျီကြၢးန့ၣ် တမ့ၢ်ဆီဘၣ်, အတၢ်တ့ၢ်လီၤ တၢ်တ့ၢ်လီၤကဒီး, ဒီးအဝဲန့ၣ်တယူၤဒံးဘၣ် တသရၣ်ဒီးဒ်ဆ့ဘၣ်, ဒီးလီၤလီၤလီၤ ဘူးကတုၤလီၤသ့ၣ်ညါလီၤအသးလၢ ယမ့ၢ်လီၤတုၤန့ၣ် ယကဘၣ်ဒိဒ်သိးအခီၣ်ထံးလီၤန့ၣ် အဝဲသရၣ်ဒီးဒ်ဆ့ဘီယူၤထီၣ်ဝဲတဆီ, တဆီတဆီဘီဒီးယူၤထီၣ်လၢမူဖးဖီဒီးအကစၢ်န့ၣ်သးခုဝဲဒၣ် လၢ ဒုးနဲၣ်က့ၤဝဲဒၣ် လံာ်ကျီကြၢးလၢအသ့ၣ်ညါလီၤက့ၤအသးလီၤ. အဃိတဘျီတခီၣ်စ့ၢ်ကီး ပဝဲသ့ၣ်တဖၣ် ပကဲထီၣ်လံပှၤစူၢ်က့ၤနာ်က့ၤခရံာ်လံနာ်က့ဒီး ပတသ့ၣ်ညါလီၤပသးလၢပမ့ၢ် ကစၢ်ခရံာ်အဖိသ့ၣ်တဖၣ် ပတၢ်အိၣ်မူအဲၣ်ဒိးဂံၢ်စၢ်ဘါစၢ်ဝဲဒၣ်ဒိၣ်မးလီၤ. ပထံၣ်ဘၣ်စီၤၡံၣ်ၡိၣ် အတၢ်အိၣ်မူ လံာ်စံၣ်ညီၣ်ကွီၢ်အဆၢဒိၣ် 14 ဖဲန့ၣ် ပမ့ၢ်ဖးအီၤအဝဲဒၣ် ကစၢ်ယွၤဃုထၢထီၣ်အီၤဒ်အမ့ၢ်ဝဲဒၣ် ပှၤနစၤရံဖိတဂၤ လၢကဘၣ်ဒုးထူၣ်ဖျဲးထီၣ်ဝဲဒၣ်အပှၤဂီၢ်မုၢ်သ့ၣ်တဖၣ် လၢကုၢ်အလီၢ် ဘၣ်ဆၣ်သနာ်က့ စီၤၡံၣ်စိၣ်တပၢၤအတၢ်အသး တပၢၤအမဲာ်ချံအတၢ်ထံၣ်ဘၣ်. မိၢ်ပၢ်တြီအီၤ အဝဲန့ၣ်ပှၤတခီဘီမုၢ်ဖိ, နအဲၣ်တသ့ဘၣ်လၢနပှၤကလုာ်အကျါ, ပိာ်မုၣ်ဃံလၤအိၣ်အါမး တမ့ၢ်ဘၣ် တယံာ်ယံာ်လၢ ပှၤဖလံၡသးမုာ်လီၤ. ပမ့ၢ်တဲလၢအဖုၣ်န့ၣ်ဒီး ခီဖျိလၢအဝဲတပာ်လုၢ်ပာ်ပှ့ၤလီၤအသးဘၣ်, သ့ၣ်ညါလီၤအသးလီၤတံၢ်လၢအမ့ၢ်ပှၤနစၤရံ, မိၢ်ပၢ်သ့ၣ်တဖၣ် ဒုးနဲၣ်အီၤလၢအဖိသၣ်လံၤလံၤ. ဘၣ်ဆၣ် အဝဲအတၢ်သ့ၣ်ညါလီၤအသး ပာ်လုၢ်ပာ်ပှ့ၤလီၤအသးတအိၣ်အဃိန့ၣ်ဒီး ပသ့ၣ်ညါဘၣ်လၢအဝဲအတၢ်အိၣ်မူ တသံဘၣ်ဆၣ်သနာ်က့ တၢ်တူၢ်ဖျိထီၣ်အမဲာ် လၢခံဒီး ဘၣ်သံဝဲဒၣ် လၢအမ့ၢ်ဝဲဒၣ်တၢ်ကွၢ်ကီအီၤဒ်အမ့ၢ်တၢ်ဂဲၤလိာ်ကွဲဖိတခါ, ပှၤပာ်လီၤဒ်မ့ၢ်တၢ်ဂဲၤလိာ်ကွဲလီၤ. အဝဲဒ်မၤသံပှၤလၢအသံအဆၢကတီၢ်ဒ်မၤသံဝဲအါမး ဘၣ်ဆၣ်သနာ်က့ တချုးလၢအသံန့ၣ် ပှၤနစၤရံဖိတဂၤအတၢ်အိၣ်မူကဲထီၣ်ဒၣ်တၢ်လိာ်ကွဲလၢပှၤတခီဘီမုၢ်ဖိ, ပှၤလၢအတသ့ၣ်ညါထူသ့ၣ်ညါယွၤသ့ၣ်တဖၣ်အဂီၢ်လီၤ. အဃိန့ၣ်အလီၢ်လၢပဝဲသ့ၣ်တဖၣ်စ့ၢ်ကီး ပဘၣ်မ့ၢ်ပှၤသ့ၣ်တဖၣ်လၢ သ့ၣ်ညါလီၤတံၢ်ပသးလီၤ. ပကစၢ်သးဘိယ့ၣ်ၡူးခရံာ် အနီၢ်ကစၢ်ဒၣ်ဝဲ ဖဲလၢအဝဲဒၣ်ဒုၣ်တၢ်အီၣ်အနံၤ 40 အနၤ 40 ဝံၤန့ၣ်ဒီး အဝဲဘၣ်တၢ်လ့ပစီလၢမုၣ်ကီၤလံၢ်လၢတၢ်အီၣ်တၢ်အီ ကီၤလံၢ်တဲ နမ့မ့ၢ်ယွၤအဖိခွါန့ၣ် ဒုးကဲထီၣ်လၢၢ်သ့ၣ်တဖၣ်အံၤလၢကိၣ်တက့ၢ်. ကစၢ်ခရံာ်စံးဝဲဒၣ်ဒ်လဲၣ်. ပှၤကညီ တၢ်ကွဲးအသးပှၤကညီတမူထဲကိၣ်ဘၣ်, မူဝဲဒၣ်လၢကစၢ်ယွၤအကလုၢ်ကထါလီၤ. ကစၢ်ခရံာ်သ့ၣ်ညါလီၤအသးလၢကဘၣ်ဟံးထီၣ်ဖီၣ်ထီၣ်ဝဲဒၣ် ကစၢ်ယွၤဟ့ၣ်အီၤမူဒါသ့ၣ်တဖၣ် အဃိဒီးမူဒါသ့ၣ်တဖၣ်အံၤကမၤဝဲန့ၣ် အိၣ်ဒီးတၢ်ပာ်စီဆှံသးလၢလၢပှဲၤပှဲၤ အဃိန့ၣ်ဒီး အဝဲမၤနၢၤကွံာ်ဝဲဒၣ် မုၣ်ကီၤလံၢ်အတၢ်လ့ပစီလၢအမ့ၢ်ဝဲဒၣ်တၢ်အီၣ်တၢ်အီမ့ၢ်ဂ့ၤ, တၢ်လီၢ်တၢ်လၤသ့ၣ်တဖၣ်မ့ၢ်ဂ့ၤ, အဝဲမၤနၢၤကွံာ် ခီဖျိအဝဲသ့ၣ်ညါလီၤတံၢ်အသးဒီး ပာ်လုၢ်ပာ်ပှ့ၤလီၤအသးလၢကစၢ်ယွၤအိၣ်ဒီးအတၢ်တိာ်လၢအဂီၢ်အဃိန့ၣ်လီၤ. မ်ဒီးပဝဲသ့ၣ်တဖၣ်စ့ၢ်ကီး ကစၢ်ယွၤအိၣ်ဒီးအတၢ်တိာ်လၢပဝဲဒၣ်သ့ၣ်တဖၣ်ပဂီၢ်လီၤ. လၢဟံၣ်ပူၤဃီပူၤ ပၢ်တဂၤအတၢ်အိၣ်မူ မ့ၢ်တသ့ၣ်ညါလီၤတံၢ်အသးလၢအမ့ၢ်ပၢ်, ဒီးမ့ၢ်တပာ်လုၢ်ပာ်ပှ့ၤလီၤအသးန့ၣ်ဒီး ဖိတပာ်ကဲအီၤလီၤ. ဒ်န့ၣ်အသိးမိၢ်စ့ၢ်ကီးဒ်န့ၣ်လီၤ. ဒ်န့ၣ်အသိးဖိသ့ၣ်တဖၣ်စ့ၢ်ကီး မ့ၢ်ဖိဘၣ်ဆၣ်တၢ်အိၣ်မူမ့ၢ်တအိၣ်ဒီးတၢ်သ့ၣ်ညါလီၤတံၢ်သး, မ့ၢ်တအိၣ်ဒီးတၢ်ပာ်လုၢ်ပာ်ပှ့ၤလီၤသးန့ၣ်ဒီး ကတုၤဆူတၢ်ဟးဂီၤလီၤ. အပူၤကွံာ် ပဟဲအိၣ်လၢဖဲအံၤ ယဖိဒိၣ်တဂၤ, မတၤတဲ မ့ၢ်ပဖိလီၤမး ဖိဒိၣ်, အဝဲသးစၢ်တကးဘၣ် အိၣ်ဒီးဆီဟံၣ်ဆီဃီသနာ်က့ဒီး တမ့ၢ်ပှၤစူၢ်က့ၤနာ်က့ၤခရံာ်အဃိန့ၣ်ဒီး အတၢ်ဆီဟံၣ်ဆီဃီစ့ၢ်ကီးတဂၢၢ်တကျၢၤဘၣ်. ဒီးမ့ၢ်ပှၤတဂၤလၢအိၣ်တၢ်ဆူၣ်ဒိၣ်မးလီၤ. တဲဒ်လဲၣ်တန့ၢ်ဘၣ်. ဒီးယကွၢ်လံပှၤတဂၤအံၤအတၢ်အိၣ်မူမုၢ်တနံၤကကဲထီၣ်တၢ်ကီတၢ်ခဲလၢမိၢ်ပၢ်အဂီၢ်သပှၢ်ကတၢၢ်လီၤ. ဘၣ်မနုၤလဲၣ် အစုဒ့ခီၣ်ဒ့ အိၣ်တဆံးဆံးဖိလီၤ. ဒီးမ့ၢ်ပှၤတဂၤလၢ ဖဲလၢအအိၣ်ခွံတီၤတီၤဆံခါန့ၣ် မ့ၢ်ပှၤတဂၤလၢဂဲၤလိာ်ကွဲဃၣ်ဖျၢၣ်ဂ့ၤဒိၣ်မး တၢ်သ့ၣ်ညါလီၤသးတအိၣ်ဘၣ်. ခီဖျိလၢတံၤသကိးသ့ၣ်တဖၣ် လၢအရ့လိာ်ဘၣ်ထွဲဝဲန့ၣ်ဒီး အါလၢအူတၢ် တၢ်နၤဂဲၤလိာ်ကွဲဃၣ်ဖျၢၣ်န့ၣ် နမူသကိးအါဒၣ်ထဲတၢ်တၢ်ကလုၢ်တၢ်စ့ဒီး တၢ်တဲအတၢ်အိၣ်မူန့ၣ် ဟးဂီၤကွံာ်လၢဖဲန့ၣ်. ဒီးယကွၢ်ပှၤတဂၤဒ်ကမုၢ်တနံၤဒ်ကကဲထီၣ်တၢ်ကီတၢ်ခဲသပှၢ် တၢ်က့နီၣ်မိၢ်ပၢ်ဖိဝဲ အပၢ်န့ၣ်တဲမ့ၢ်သးဖိခွါဂ့ၤလိာ်တဘၣ်တဲသးနၢ်ပူၤတဂ့ၤ. ဘၣ်ဆၣ်မၤပူၤကွံာ် အဝဲဘၣ်မဲာ်ပိာ်ဒီး မတၤတဲန့ၣ်ဒီး ဘၣ်သံဝဲလီၤ. ဘၣ်မဲာ်ပိာ်ဒီးသံတဘျီဃီန့ၣ် ဝဲလဲၤအမိၢ်န့ၣ်က့ၤအိၣ်လၢအညၣ် အပၢ်ဒ်အိၣ်တ့ၢ်လၢဟံၣ် ဒီးအပၢ်ဝဲတဲဟဲကိးအီၤ ပှၤတဲမ့မ့ၢ်သးဖိခွါဂ့ၤန့ၣ် ဟဲတဲသးနၢ်ကိးတဂ့ၤ. တုၤဒၣ်လဲာ်ပၢ်န့ၣ်သးလၢာ်ကွံာ်လၢဖိအဝဲအဃိ ဖဲန့ၣ်ဒီးပှၤတဲလၢနဖိခွါန့ၣ် ဘၣ်မဲာ်ပိာ်ဒီးသံလီၤ. ဖဲန့ၣ်အပၢ်န့ၣ် မတၤတဲန့ၣ်ဒီး သးဘၣ်ဒိဒိၣ်မး မ့ၢ်မတၤတဲဒီးဖိတဂၤအံၤအတၢ်အိၣ်မူ ဒီပုၢ်ဝဲၢ်အိၣ်လွံၢ်ဂၤအကျါန့ၣ် ပိာ်ခွါထဲတဂၤလီၤ မ့ၢ်ပှၤအဒိၣ်ကတၢၢ် လၢကဘၣ်ဟံးထီၣ်ဖီၣ်ထီၣ်စ့ၢ်မိၢ်ပၢ်အတၢ်ဖံးတၢ်မၤ မ့ၢ်ဖိတဂၤလၢမိၢ်ပၢ်သ့ၣ်တဖၣ်အဲၣ်ဘၣ်အီၤဒိၣ်မး ဘၣ်ဆၣ်သနာ်က့ ခီဖျိလၢတၢ်လူၤဘၣ်သး တၢ်သ့ၣ်ညါလီၤသး ပာ်လုၢ်ပာ်ပှ့ၤလီၤသးတအိၣ်အဃိန့ၣ်ဒီး အသးအနံၣ်လါဖိ 20 ဘျဲၣ် ဝးလီၤ 30 အကတီၢ်ဖိန့ၣ်ဒီး တုၤဆူတၢ်ဟးဂူာ်ဟးဂီၤ ဘၣ်သံဝဲဒၣ်ဆူၣ်မဲာ်ကဲၤမဲာ်စ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်သ့ၣ်ညါလီၤသးဒီးပာ်လုၢ်ပာ်ပှ့ၤလီၤသး မ့ၢ်တၢ်အရ့ဒိၣ်ဒိၣ်မးန့ၣ်လီၤ. တၢ်ဂ့ၢ်ခံမံၤတမံၤအံၤန့ၣ်ဒီး တၢ်သ့ၣ်ညါယွၤဒီး ပာ်ဒိၣ်ယွၤန့ၣ်လီၤ. ပတၢ်အိၣ်မူကမ့ၢ်တၢ်အိၣ်မူဒ်လဲၣ်ဒ်လဲၣ်, ပမ့မ့ၢ်ပှၤလၢအသ့ၣ်ညါယွၤဒီးပာ်ဒိၣ်ယွၤန့ၣ်ဒီး သရၣ် Thomas ပဘိသီတၢ်သးဖိတယုၢ်တဲဝဲဒၣ်ဒ် မ့ၢ်အိၣ်နာ်က့လၢ ဒဲအစုတ်ပြတ်နာ်က့န့ၣ် တဲအဲၣ်ကရွှေနန်းထက်သာတယ်. ဘၣ်မနုၤလဲၣ်န့ၣ် ပမ့ၢ်သ့ၣ်ညါကစၢ်ယွၤလီၤတံၢ်လၢပတၢ်အိၣ်မူပူၤဒီး ပာ်ဒိၣ်ယွၤန့ၣ်ဒီး တၢ်အီၣ်တၢ်အီလၢပဂီၢ် မ့ၢ်တအိၣ် ဘၣ်ဆၣ်သနာ်က့န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ အသူၣ်ပိၢ်သးဝးလၢယွၤအပူၤ ဒ်ဝံဃဘးကူာ်အသိးလၢပှၤလီၤ. ပှၤဒီတံၤဒီသကိးခံဂၤ, တဂၤန့ၣ်ဒီးကဲဒိၣ်ထူးတီၤဒိၣ်မးလီၤ တၢ်လၢတၢ်ပှဲၤလီၤ. ဘၣ်ဆၣ်ကိးမုၢ်နံၤအတၢ်အိၣ်မူန့ၣ် တၢ်လၢအလုၢ်ဘၢအီၤန့ၣ်မ့ၢ်တၢ်ကိၢ်တၢ်ဂီၤသ့ၣ်တဖၣ် တဂၤန့ၣ်ဒီးမ့ၢ်ပှၤဖှီၣ်ဖိယာ်ဖိ, ဒီးအဝဲလုၢ်အီၣ်သးသမူလၢကျီအီၣ်ဒၣ်သုးမုၢ်ဒ့လီၤ. မုၢ်ဆ့ၣ်ထီၣ်န့ၣ် အဝဲလဲၤကျီသုးမုၢ်ဒ့ လဲၤဆါဝဲဆူဝ့ၢ်ပူၤ, သနာ်က့အဝဲပှဲၤဒီးတၢ်သးဖှံကိးမုၢ်နံၤလီၤ. ဖဲန့ၣ်န့ၣ်ဒီးအသကိးလၢအထူးတီၤတဂၤန့ၣ်ကွၢ် အတံၤသကိးလၢအဖှီၣ်ယာ်တဂၤ ပှၤတဂၤအတၢ်အိၣ်မူမး, နတဲလၢပယီၤကျိာ် စိတ်လန်းစိုပြေ ပသံလီၤ. အိၣ်ပှဲၤတၢ်သးခုကိးမုၢ်နံၤလီၤ. ပှၤအံၤဒ်အဟံၣ်အဃီဒ်တဂ့ၤဘၣ်. ဘၣ်လုၢ်အီၣ်အသးသမူကီကီခဲခဲလီၤ. ပှၤအံၤအတၢ်ခူသူၣ်ကဘၣ်ဝဲဒၣ် အတံၤသကိးလၢအကဲဒိၣ်တဂၤန့ၣ် ဆိကမိၣ်ဝဲပှၤဝဲဒ် ဘၣ်သ့ၣ်သ့ၣ်ကပာ်ဃာ်အတွ့ပစံလၢအဟံၣ်ဖိဃီပူၤလီၤ. ဘၣ်မနုၤလဲၣ်န့ၣ်ဒီး ကျီလီၤသုးမုၢ်ဒ့လီၤ ပှဲၤဒီးတၢ်သးခုကိးမုၢ်နံၤအဘၣ်မနုၤလဲၣ်. အဝဲလဲၤဆူအအိၣ်, တံၤသကိး ယအဲၣ်ဒိးသ့ၣ်ညါနတၢ်ခူသူၣ် နၤဒ်နကဘၣ်ပာ်ခူသူၣ်တၢ်တမံၤမံၤလၢနဟံၣ်ပူၤလီၤ. ဘီန့ၣ်အတံၤသကိးတၢ်တဲအီၤ ယကပာ်ခူသူၣ်မနုၤလဲၣ်. ယလုၢ်အီၣ်ဒၣ်ယသးသမူလၢဃဲၣ်ဖိတဘ့ၣ်အံၤလၢယလဲၤကျီအီၣ်သုးမုၢ်ဒ့, ဒီးယလဲၤဆါအီၣ်လၢဝ့ၢ်ပူၤ, ယဟးဆါန့ၢ်ပှၤညီ, ဒီးစ့လၢန့ၣ်ယပှ့ၤအီၣ်ဟု, ယလုၢ်အီၣ်ဒၣ်ယဟံၣ်ဖိဃီဖိလၢတနံၤအဂီၢ်တနံၤအဂီၢ်လီၤ. သနာ်က့တၢ်လၢနအဲၣ်ဒိးသ့ၣ်ညါယတၢ်သးခုယတၢ်ခူသူၣ်ဒ်တမံၤဒ်မ့ၢ်ဒၣ် တၢ်ပာ်ဒိၣ်ယွၤလီၤ. တံၤသကိးတဲတမ့ၢ်ဘၣ်, နဘၣ်အိၣ်စဲဃဲးဒီးနတၢ်ခူသူၣ်တမံၤမံၤ, တဲနမ့ၢ်တသ့ၣ်ညါန့ၣ်, နမ့ၢ်အဲၣ်ဒိးသ့ၣ်ညါန့ၣ် ဟဲပိာ်ယခံ, ဟဲပိာ်ယခံ, ယမၤအီၣ်ယဆၣ်ဒ်လဲၣ်န့ၣ် ဟဲပိာ်ယခံ. ဒီးအဝဲန့ၣ်ဒီး အတံၤသကိးန့ၣ်ဒီး တဲသးကလဲၤ, နတဲနပိာ်ထီၣ်ဝဲခံလီၤ, ဒ်ကဲဒိၣ်, ပိာ်ထီၣ်ဝဲခံ, ဒီးအဝဲပိာ်ထီၣ်ဝဲခံန့ၣ် တၢ်လၢပှၤထူးပှၤတီၤန့ၣ် လၢအနၢ်လိၤဘၣ်ဒီးအိၣ်ဒီးနၢ်ဒံး အိၣ်ဒီးဖဲ အိၣ်ဒီးတၢ်ထူးတၢ်တီၤသ့ၣ်တဖၣ်. ဖဲန့ၣ်အတံၤသကိးတဲအီၤ တမ့ၢ်ဘၣ် ဘၣ်လဲၤတၢ်ကျဲယံၤ, ဘၣ်လဲၤဆူပှၢ်ကျါ, ဘၣ်သ့ၣ်သ့ၣ်ပှၤသဂၢၢ်ဘၣ်ဒီးပှၤဒိတမျၢ်ဧိၤတၢ်ဧိၤအဃိန့ၣ်ဒီး နတၢ်ထူးတၢ်တီၤသ့ၣ်တဖၣ်န့ၣ် ပာ်တ့ၢ်အီၤ. ယတၢ်ထူးတၢ်တီၤအဝဲန့ၣ် ဘၣ်သ့ၣ်သ့ၣ်ကတအိၣ်ထဲသိးနတၢ်ထူးတၢ်တီၤဘၣ်, နတၢ်ခူသူၣ်အဝဲလၢယအဲၣ်ဒိးသ့ၣ်ညါန့ၣ် ကဘၣ်မ့ၢ်တၢ်ထူးတၢ်တီၤလီၤ. တၢ်လုၢ်ဒိၣ်ပှ့ၤဒိၣ်တခါခါလီၤ. လၢအတဲတမ့ၢ်ဘၣ်, ယတၢ်လုၢ်ပှ့ၤဒိၣ် ယတဲနၤဝံၤလံမ့ၢ်ဒၣ် တၢ်ပာ်ဒိၣ်ယွၤလီၤ. ကစၢ်ယွၤန့ၣ်မ့ၢ်တၢ်ခဲလၢာ်လၢယဂီၢ်အဃိ ယအိၣ်ပှဲၤဒီးတၢ်သးခုလီၤ. တမ့ၢ်ဘၣ်, ပိာ်ထီၣ်ဝဲခံ, တဲလၢဖုၣ်လဲၤတုၤလၢပှၢ်ပူၤဒီးအဝဲသ့ၣ် အဝဲဘှၣ်လီၤန့ၢ်ဝဲမ့ၤဒီးကအီၣ်မ့ၤ, အဆၢကတီၢ်န့ၣ်ဒီး ပှၤဒိတမျၢ်တဖုပၢၢ်ထီၣ်ဒီးအတၢ်ကဝီၤဃာ်တဲဒၣ် သုတၢ်လုၢ်ပှ့ၤဒိၣ်လၢအအိၣ်န့ၣ် ဟ့ၣ်ပှၤ, သုမ့ၢ်တဟ့ၣ်ပှၤဒီး ပကမၤသံသုလီၤ. ဒီးမ့ၢ်သးတဲလၢအဖုၣ်န့ၣ် အတံၤသကိးလၢအဖှီၣ်ယာ်တဂၤဒၣ် တၢ်မနုၤမးတပာ်န့ၣ် ပာ်ဒၣ်ဃ့ၢ်တဘ့ၣ်လီၤ. ဒီးအဝဲကွၢ်ထီၣ်ဝဲ အဝဲဒ်မ့ၢ်ဒၣ်တမျၢ်လီၤ. ဒီးအဝဲဒၣ်ဟးညီနုၢ်ပှၢ်ကိးနၢၤပှၢ်န့ၣ် ဘီတွံၢ်ထီၣ်သကိး တံၤသကိးစုဒီးဃ့ၢ်လီၤ. ဃ့ၢ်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 ဘီန့ၣ် လဲၤတုၤလၢ နတဲ အကျဲကတၢၢ် လဲၤတုၤလၢတြီဖးဒိၣ်တဖျၢၣ် အခိၣ်ဒူတဘီန့ၣ် လၢလီၢ်ခံန့ၣ် ဒုၣ်ဒါကျါလူၤ မဲာ်ညါန့ၣ်တြီပူၤဘီန့ၣ် အတံၤသကိးတဲအီၤ လၢအပာ်ဒိၣ်ယွၤတၢ်န့ၣ် တဲဃ့ၢ်လီၤ တံၤသကိးဃ့ၢ်လီၤတြီပူၤ တဲဃ့ၢ်တဘူၣ်ဘၣ်. ဖဲန့ၣ်ဒီး တၢ်ကလုၢ်န့ၣ်သီၣ်ဒီး စံၣ်လီၤစ့ၢ်ကီးဒူဒူ ဖဲန့ၣ်ဒီးသကိးလၢအပာ်ဒိၣ်ယွၤတဂၤဒ်လၢ မ့ၢ်ပှၤလၢအနာ်ယွၤပာ်ဒိၣ်ယွၤအဃိန့ၣ် ခိၣ်လီၤလီၤ. စံၣ်လီၤဆူတြီပူၤလီၤ. ဘၣ်ဝဲန့ၣ် အသကိးလၢကမၤစၢၤအီၤဒီးတအိၣ်လၢၤဘၣ်. လၢလီၢ်ခံဒီး ပှၤဒိတမျၢ်တဖုလူၤအီၤလီၤ. လူၤအီၤမ့ၢ်ချုးန့ၣ် ကမၤသံအီၤသပှၢ်ကတၢၢ်ဒီး ကဟံးဝဲတၢ်ထူးတၢ်တီၤလီၤ. ဖဲန့ၣ်အဝဲဒၣ်န့ၣ် လၢတၢ်ပျံၤတၢ်ဖုးအပူၤစံၣ်လီၤနၤဧၢ, စံၣ်လီၤတဘျီဃီန့ၣ် အဝဲ ခီဖျိလၢပျံၤတၢ်အဃိန့ၣ်ဒီး အစုဖီၣ်ဃာ်ဘၣ်ဝဲဒၣ်ပျံၤမုၢ်တဘိ, ဖီၣ်ဃာ်ပျံၤမုၢ်တဘိန့ၣ်လီၤစဲး, ဒီးနဖီၣ်ဃာ်ယံာ်နမၤဃီဧါ, နာ်က့ဒီးတၢ်ကလုၢ်န့ၣ်သီၣ်လီၤ, လၢတၢ်နာ်နီၢ်နီၢ်န့ၣ်ပျၢ်လီၤနစု. ဒီးအဝဲန့ၣ်မ့ၢ်သးတဲန့ၣ်ဒီး တနာ်ဒ်တနာ်အီၤ ဘၣ်ဆၣ်သနာ်က့န့ၣ်ဒီး လၢတၢ်ပျံၤတၢ်ဖုးဒီးဖီၣ်ဃာ်ဂ့ၤတကဲလၢပျၢ်လီၤ စုစုလီၤဘှါဒီး အဝဲလီၤတဲာ်ဘီန့ၣ်ဒီး လၢတြီပူၤန့ၣ်ဒီး အဝဲဒၣ်လၢပှၤ ခိးဃာ်န့ၢ်အီၤလၢ ဒ်သိးတၤစကၤအပူၤ ဒ်သိးအသုတဘၣ်ဒိ အဝဲလီၤတဲာ်လၢတၢ်ကပုာ် တၢ်ကံးညာ်မဲာ်အဖီခိၣ်ဘီန့ၣ်လီၤ. အဝဲထံၣ်လၢအတံၤသကိးန့ၣ် ဆၢထၢၣ်လၢကပၤဒီးအတၢ်နံၤဘၣ်, ဒီးအဝဲနာ်က့ဒီး နံၤထီၣ်ဝဲ ထံၣ်အတံၤသကိး ဘီန့ၣ်ဒီးထံၣ်ဝဲဒၣ်လၢပှၤဟံးကွံာ်ဝဲဒၣ် တၤစကၤန့ၣ် ကူကၤဃာ်ဒီးတၢ်ဝါဝဲလီၤ. ကူကၤဒီးတၢ်ဝါတဒိးပၠးဝဲအမဲာ်ဘၣ်, ဒီးအဝဲန့ၣ်ဒီးထံၣ်ဝဲတဘျီဃီ, တဲမတၤလဲၣ်, ပှၤတံၤသကိးလၢအပာ်ဒိၣ်ယွၤဒီးတဲ ယကစၢ်လၢယဘါအီၤ, ဒီးနအဲၣ်ဒိးသ့ၣ်ညါယတၢ်ခူသူၣ်န့ၣ် မ့ၢ်တၢ်အဝဲအံၤလီၤ. အဝဲမ့ၢ်ပှၤလၢအအိၣ်ဒီးယၤထီဘိ, ဒီးဟ့ၣ်ဂံၢ်ဟ့ၣ်ဘါယၤထီဘိလီၤ. အဃိန့ၣ်ဒီး ယမ့ၢ်ဘၣ်မၤအီၣ်ကီကီခဲခဲသနာ်က့န့ၣ်, ယသ့ၣ်ညါလၢယကစၢ်လၢယဘါအီၤ, ဒီးယပာ်ဒိၣ်အီၤတဂၤန့ၣ် မ့ၢ်ကစၢ်လၢအမူအဃိန့ၣ်ဒီး ယတပျံၤတၢ်ဘၣ်. ဖဲယလဲၤတပူၤလၢ်လၢ်န့ၣ် အဝဲအိၣ်ဒီးယၤ, ဖဲဒီးအတံၤသကိးလၢအမဲာ်ထူးတီၤတဂၤန့ၣ်ဒီး န့ၢ်က့ၤတၢ်ဂံၢ်တၢ်ဘါ, ဒီးတုၤမ့ၢ်အဝဲက့ၤတုၤလၢအတၢ်အိၣ်တၢ်ဆိးအလီၢ်လၢအဟံၣ်အဃီဒူသဝီန့ၣ်ဒီး အဝဲဆါအီၣ်ကွံာ်ဝဲဒၣ်အတၢ်ဖိတၢ်လံၤ, အတၢ်ထူးတၢ်တီၤလၢအအိၣ်ဒီးသ့ၣ်တဖၣ်ဒီး ဟ့ၣ်ခီဟ့ၣ်နီၤက့ၤဝဲဒၣ်ဆူပှၤဘၣ်ကီဘၣ်ခဲ, ပှၤဖှီၣ်ဖိယာ်ဖိ, ဒီးအဝဲန့ၢ်က့ၤတၢ်သူၣ်ခုသးခု တၢ်သူၣ်မံတၢ်သးမုာ် လၢအတံၤသကိးတဂၤ အတၢ်ဟ့ၣ်ဂံၢ်ဟ့ၣ်ဘါဒီး အတံၤသကိးတဂၤအတၢ်အိၣ်မူအဃိန့ၣ်ဒီး အဝဲပှဲၤက့ၤဒီးတၢ်သးခုလီၤ. အဃိဒီး တၢ်သ့ၣ်ညါယွၤ ဒီးပာ်ဒိၣ်ယွၤ မ့ၢ်တၢ်အရ့ဒိၣ်လၢပတၢ်အိၣ်မူအပူၤလီၤ. ပမ့ၢ်ကွၢ်လံာ်ဒၤနံးယ့လး ပမ့ၢ်ဖးကွၢ်အီၤ ပကထံၣ်ဘၣ်ဝဲဒၣ်ပှၤဒီတံၤဒီသကိးလွံၢ်ဂၤအတၢ်အိၣ်မူလီၤ. အဝဲသ့ၣ်တဖၣ်န့ၣ်ဒီး ပသ့ၣ်ညါဘၣ်လၢ တၢ်လဲၤအိၣ်ဆူပှၤထံပှၤကီၢ်န့ၣ်ဒီး တလဲၤဒ်ပှၤလဲၤဃူဖံးဃူမၤဘၣ်. မ့မ့ၢ်တခီတၢ်ဟဲဒုးနၢၤအထံအကီၢ်ဒီး ပှၤက့ၤစိာ်အီၤ ဒ်ကုၢ်အသိးလီၤ. ဘၣ်လဲၤအိၣ်ဒ်ကုၢ်အသိးလီၤ. တုၤမ့ၢ်အဝဲသ့ၣ်ဘၣ်လဲၤတုၤလၢပှၤထံပှၤကီၢ်ဘၣ်အိၣ်နာ်က့ဒ်ကုၢ်အသိးဘၣ်ဆၣ်သနာ်က့န့ၣ်ဒီး ခီဖျိလၢမ့ၢ်ပှၤသ့ၣ်တဖၣ်လၢ ပာ်ဒိၣ်ယွၤလၢအတၢ်အိၣ်မူအပူၤ, အဃိန့ၣ်ဒီး ဖဲလၢစီၤပၤ ကဃုထၢထီၣ်က့ၤအီၤလၢအခိၣ်အနၢ်အကျါ, လၢပှၤဘၣ်မူဘၣ်ဒါသ့ၣ်တဖၣ်အသိးအကျါန့ၣ်ဒီး စီၤပၤဟ့ၣ်အီၤတၢ်အီၣ်တၢ်အီသ့ၣ်တဖၣ်န့ၣ်ဒီး အဝဲတဲဝဲဒၣ် အဝဲသ့ၣ်တဖၣ် ဒီတံၤဒီသကိးသ့ၣ်တဖၣ်တဲဝဲဒၣ်ဒ်လဲၣ်, ဟ့ၣ်ပှၤလၢတၢ်မနုၤလဲၣ်, မၤကွၢ်စၢ်နခ့နပှၤဆံဆဲၣ်နံၤတက့ၢ်. ဒီးမ်အဟ့ၣ်လီၤပှၤလၢတၢ်ဒိးတၢ်လၣ်လၢပကအီၣ်တၢ်, ဒီးထံလၢပကအီတၢ်တက့ၢ်. ပှၤဒီတံၤဒီသကိးသ့ၣ်တဖၣ်အံၤန့ၣ်ဒီး မ့ၢ်ဒၣ်ပှၤသးစၢ်လီၤ. ဖဲလံာ်ဒၤနံးယ့လးအဆၢဒိၣ် 1 အဆၢဖိ 12 ဖဲန့ၣ်, အဝဲသ့ၣ်တဖၣ်မ့ၢ်ဒၣ်ပှၤသးစၢ်လီၤ. တၢ်အီၣ်တၢ်အီလၢစီၤပၤအတၢ်အီၣ်တၢ်အီဒီးစီၤပၤကတဲာ်ကတီၤသ့ၣ်တဖၣ် မ့ၢ်တၢ်လၢအဝဲသ့ၣ်တဖၣ်ကြၢးအီၣ်ဝဲလီၤ. ပမ့ၢ်ကွၢ်လၢပမဲာ် နာ်က့တမ့ၢ်တၢ်အီၣ်လၢအကဆှီဘၣ် ခီဖျိအိၣ်ဒီးစပံးထံဧိၤသံဧိၤဂာ်ဧိၤ, ဒီးမ့ၢ်တၢ်အီၣ်လၢအတကဆှီလၢယွၤအမဲာ်ညါဘၣ်. အဝဲသ့ၣ်တဖၣ်ဟဲဒ်ကုၢ်, ဘၣ်ဆၣ်ခဲအံၤန့ၣ်ဒီး ကဘၣ်တၢ်ဃုထၢထီၣ်ဒ်ခိၣ်နၢ်လၢ ပှၤထံပှၤကီၢ်ပူၤအသိးန့ၣ်ဒီး အဝဲသ့ၣ်တဖၣ်တသးပ့ၤနီၣ်အတၢ်အိၣ်မူဘၣ်. သ့ၣ်ညါလီၤအသးလၢအမ့ၢ်ပှၤစီဆှံတကလုာ်, သ့ၣ်ညါလီၤအသးလၢအမ့ၢ်ယွၤအပှၤဃုထၢအဃိန့ၣ်ဒီး စီၤပၤအတၢ်အီၣ်တထီၣ်ဘူးဝဲဘၣ်. မ့မ့ၢ်ပဝဲသ့ၣ်တဖၣ် တဘၣ်တဲပှၤဂၤ မ့မ့ၢ်ယၤဒ်အီၣ်လီၤ. တၢ်အီၣ်အဝံၣ်အဘဲန့ၣ် အိၣ်ဒီးတၢ်အီၣ်တၢ်အီတၢ်ဖံးတၢ်ညၣ်သ့ၣ်တဖၣ်, ပှၤဃုထၢထီၣ်နၤလၢခိၣ်နၢ် မ့မ့ၢ်ယၤဒ်တညီဘၣ် ကအီၣ်သပှၢ်ကတၢၢ်လီၤ. ဘၣ်ဆၣ်သနာ်က့န့ၣ်ဒီး ပသ့ၣ်ညါဘၣ် လၢအမ့ၢ်ဝဲဒၣ် စီၤဒၤနံးယ့လး, စီၤၡဒြး, စီၤမ့ၡး, စီၤအဘ့းဒနကိၣ်သ့ၣ်တဖၣ်, အဝဲသ့ၣ်တဖၣ်တဟ့ၣ်ကွံာ် အတၢ်အိၣ်မူလၢအမ့ၢ်တၢ်စီတၢ်ဆှံအဝဲအံၤ ဆူတၢ်ဘၣ်အၢဘၣ်သီ တၢ်အီၣ်တၢ်အီလၢအတကဆှီသ့ၣ်တဖၣ်ဘၣ်. မ့မ့ၢ်တခီ အဝဲသ့ၣ်တဖၣ်မၤစီဆှံထီၣ်က့ၤအသးလၢတၢ်အီၣ်တၢ်အီအဃိန့ၣ်ဒီး လၢဆံဆၢသီကတီၢ်ပူၤန့ၣ်ဒီး ပှၤလၢအအီၣ်စီၤပၤအတၢ်အီၣ်, ဒီးအဝဲသ့ၣ်တဖၣ်အီၣ်ဝဲတၢ်ဒိးတၢ်လၣ်ဒီးထံလၢအကဆှီဝဲအံၤန့ၣ်ဒီး အဝဲသ့ၣ်တဖၣ်အဖံးအညၣ်ဂ့ၤ, ဒီးဘျ့န့ၢ်ဒံးပှၤလၢအအီၣ်စီၤပၤတၢ်အီၣ်သ့ၣ်တဖၣ်. အဝဲမ့ၢ်ဒၣ်လၢတၢ်ပာ်ဒိၣ်ယွၤ ဒီးသ့ၣ်ညါဝဲဒၣ်လၢကစၢ်ယွၤတဘၣ်အသးလၢကဘၣ်အီၣ်ဝဲဒၣ် တၢ်အီၣ်လၢအတကဆှီသ့ၣ်တဖၣ်ဘၣ်အဃိန့ၣ်လီၤ. အဃိန့ၣ်ဒီးတုၤမ့ၢ်အဝဲသ့ၣ်တဖၣ် ကဲထီၣ်ခိၣ်နၢ် လၢပှၤထံပှၤကီၢ်အပူၤန့ၣ်ဒီး အဝဲသ့ၣ်တဖၣ်ဘၣ်လဲၤခီဖျိဒီး ပှၤလၢအဘၣ်မၤသကိးတၢ်ဒီးအီၤသ့ၣ်တဖၣ်အတၢ်ကူၣ်အၢအီၤ တၢ်တ့ထီၣ်နွါထူလၢပှၤဘၣ်ဘါအီၤ, ဒ်န့ၣ်အသိး ပှၤမၢအဘါထီၣ်စီၤပၤတဘါဘၣ်. တၢ်လၢအဝဲသ့ၣ်ဘၣ်မၤန့ၣ်မ့ၢ်ဒၣ် ဘၣ်ဘါထီၣ်အကစၢ်လၢအမ့ၢ်အတီကစၢ်ယွၤ ပာ်ဒိၣ်ယွၤလၢပှၤထံပှၤကီၢ်အဃိ, သၢဂၤလၢမ့ၣ်အူကဲၤကဖးအပူၤ, မ့ၣ်အူတအီၣ်ဘၣ်. တကးဘၣ်န့ၣ်ဒီး ယွၤအသိဖိလၢအမ့ၢ်ပကစၢ်ယ့ၣ်ၡူးခရံာ် ဟးသကိးဒီးလၢမ့ၣ်အူအကျါ, အခိၣ်သူဒၣ်လဲာ်မ့ၣ်အူတကိၢ်ဃီၤဘၣ် လံာ်စီဆှံကွဲးဒၣ် မ့မ့ၢ်ပှၤလၢအလဲၤကွံာ်နုာ်လီၤသ့ၣ်တဖၣ်န့ၣ် မ့ၣ်အူကိၢ်ဃီၤဘၣ်ဒီးသံ, ဆိကမိၣ်မ့ၣ်အူကဆူၣ်ထဲလဲၣ်. သနာ်က့န့ၣ်ဒီး ပှၤဒီတံၤဒီသကိးသၢဂၤလၢအမ့ၢ်စီၤၡဒြး စီၤမ့ၡး စီၤအဘ့းဒနဲကိး လၢတၢ်ပာ်ဒိၣ်ကစၢ်ယွၤအဃိန့ၣ်ဒီး မ့ၣ်အူကဆူၣ်ဒၣ်ဝဲထဲလဲၣ်ထဲလဲၣ်, ကစၢ်ယွၤအိၣ်လၢမ့ၣ်အူဆူၣ်သ့ၣ်တဖၣ်အဖီခိၣ် လၢအဒီသဒၢပှၤဒီတံၤဒီသကိးသ့ၣ်တဖၣ်အံၤန့ၣ်လီၤ. ဒ်န့ၣ်အသိးစီၤဒၤနံးယ့လး လၢတၢ်စံးထီၣ်ပတြၢၤက့ၤကစၢ်ဒီးကွၢ်ဃီၤတၢ်ဆူယရူၤၡလ့ၣ်အဃိ, တဘါထီၣ်စီၤပၤဘၣ်, ဘၣ်တၢ်ကူၣ်အၢအီၤ, အဝဲဒၣ်ဘၣ်လဲၤအိၣ်လၢခ့ယုၢ်အပူၤလီၤ. တၢ်လၢခ့ယုၢ်န့ၣ် အတၢ်အီၣ်မ့ၢ်ပှၤကညီတၢ်ဖံးတၢ်ညၣ်သ့ၣ်တဖၣ်လီၤ. ကစၢ်ယွၤကတဲာ်ကတီၤ ခ့ယုၢ်ကဲထီၣ်တံၤသကိးအဂ့ၤကတၢၢ်လၢအဂီၢ်လီၤ. အဃိဒီး ပဝဲသ့ၣ်တဖၣ် ကစၢ်ယွၤကလုၢ်ကထါသိၣ်လိ တုၤပှၤကညီအကျဲဘၣ်ယွၤအသးန့ၣ်ဒီး ကစၢ်ယွၤဒုးဃူလိာ်ဖိးလိာ်အီၤဒီးအဒုၣ်အဒါလီၤ. အဃိမုၢ်တဂီၤအံၤ ဖဲဂံၢ်ဘါလိာ်သကိးပသး တၢ်သ့ၣ်ညါန့ၣ်လီၤ. တၢတမံၤ ပဘၣ်သ့ၣ်ညါလီၤပသးဒီး ပာ်လုၢ်ပာ်ပှ့ၤလီၤပသး. ပမ့မ့ၢ်ပှၤလၢအသ့ၣ်ညါလီၤပသးဒီးပာ်လုၢ်ပာ်ပှ့ၤလီၤပသးန့ၣ်, မုၢ်တနံၤ ကစၢ်ယွၤအတၢ်တိာ်လၢပဂီၢ် အိၣ်ဝဲဒၣ်လၢပမ့ၢ်အိၣ်လၢပမိၢ်အဒၢလီၢ်ပူၤလံၤလံၤ, ပကကဲထီၣ်တၢ်တမံၤမံၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့မ့ၢ်ပှၤလၢအသ့ၣ်ညါယွၤ ဒီးပာ်ဒိၣ်ယွၤန့ၣ်ဒီး ကစၢ်ယွၤလၢပဘါအီၤတဂၤအံၤ ထီဘိန့ၣ်ဒီးအိၣ်ဒီးပှၤ, ထီဘိန့ၣ်ဒီးလဲၤတၢ်ဒီးပှၤ, အ့ၣ်လိာ်ကွၢ်လိာ်ပှၤလၢမုၢ်ဆါဆဲးလၢမုၢ်နၤလီၤ. တၢ်ကီတၢ်ခဲသ့ၣ်တဖၣ်တဒိၣ်န့ၢ်ကစၢ်ယွၤဘၣ်. ကစၢ်ယွၤမ့ၢ်တၢ်အဒိၣ်လၢကမၤစၢၤပှၤ, ကအိၣ်ဒီးပှၤ တုၤလၢတၢ်အစိၤအကတၢၢ်န့ၣ်ဒီး အကလုၢ်ကထါအုၣ်အသးလၢလၢပှဲၤပှဲၤလီၤ. လိၣ်လၢပဝဲသ့ၣ်တဖၣ်န့ၣ်ဒီး ပကတီဒီးကစၢ် လၢပအၢၣ်လီၤအီၤလၢအမ့ၢ်ပတၢ်အုၣ်က့ၤခီၣ်က့ၤကစၢ်, ပသုတမၤအီၤအငါတဂ့ၤ, ပသုတမ့ၢ်အီၤပှၤသ့ၣ်တဖၣ်လၢအငါကစၢ်ယွၤလၢမီကိမီကိဖိတဂ့ၤ. တဲဒၣ်ပှၤအိၣ်တဂၤ, အဝဲဒၣ်အတၢ်အိၣ်မူ အဝဲဖဲလၢပလဲၤမၤ, ပမၤလိသရၣ်သမါကရၢတၢ်မၤလိသရၣ် အဲၣ်ဒိးဝဲအတၢ်ဒိ, တဲအဝဲအတၢ်အိၣ်မူန့ၣ် ကၠီၣ်ညၣ်အီၤဒၣ်, ကၠီၣ်ညၣ်ဒၣ် ပှၤမ့ၢ်တဲလၢ တၢ်ဝဲအဂ့ၤန့ၣ် အဝဲဘၣ်ကၠီၣ်ညၣ်အီၤဒၣ်, မ့ၢ်တဲကမ့ၢ်ဒီး ယိၣ်ဆံၣ်မ့ၢ်သး မ့ၢ်တမံၤစၢ်န့ၣ် အဝဲကၠီၣ်ညၣ်ကၠီၣ်ညၣ်ဒၣ် ဘၣ်တုၤလၢအသံဘီတဲက့ၤတုၤဆူမူခိၣ်အဘီမုၢ် တၢ်လၢပှၤကၠီၣ်ညၣ်တၢ်န့ၣ် အဘၣ်အိၣ် အတဘၣ်အိၣ်န့ၣ် ဘီန့ၣ်ဒီး က့ၤတုၤဆူလံာ်မူအမဲာ်ညါဘီဆီဘ့ၣ်တဲ အလၢ်တၢ်လီၤဆီတဲ နမ့ၢ်အိၣ်ခံကပၤ, မ့ၢ်အိၣ်ခံကပၤအဃိသတးန့ၣ် နအဲၣ်ဒိးလဲၤဖဲလဲၣ်တဖၣ်လၢညါလဲၣ်. အဝဲတဲမ့ၢ်စံး အဝဲအိၣ်မူဟီၣ်ခိၣ်ချၢ ပှၤတဲမူခိၣ်အဘီမုၢ်န့ၣ် မုာ်ဒိၣ်မး ပျီၣ်ဒိၣ်မး တဲတၢ်ကလဲၤကွၢ်စါကွၢ်မူခိၣ်အဘီမုၢ်လၢညါ, လဲၤကွၢ်စါကွၢ်ဝဲဒၣ်မူခိၣ်အဘီမုၢ်, မူခိၣ်အဘီမုၢ်ကကၢၣ်ကျူပသံလီၤ. ပှၤအိၣ်လၢခံဂၤသၢဂၤလၢန့ၣ်ခံဂၤ တၢ်တမုာ်တခုဘၣ် အိၣ်တပျီၣ်ဘၣ်. တဲစီၤပ့းတရူးလဲၤပျးယၤလၢလရာ်, အဝဲလဲၤဘူးဒီးလၢလရာ် ဘီနကနၣ်တၢ်သီၣ်ညါဒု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 , ပှ့ၤတၢ်သူၣ်ဝံၣ်သးဆၢကျါသီၣ်ထဲအမုာ်လီၤ. ကနၣ်ဝဲ အ့ၣ်တၢ်ကပျီၣ်လံတခါ, အဝဲဆီကွၢ်ကွၢ် အ့ၣ်ဒီးမုာ်ရၣ်ဒီး ဝဲတဲလရာ်နအိၣ်မူလၢဟီၣ်ခိၣ်ချၢအခါ, တၢ်ကီတၢ်ခဲအလီၢ်ဒီး ဒီးခါလရာ်မုာ်ရၣ်လဲၣ်. အတဲစီၤပ့းတရူး ယကမၤလံဘၣ်, စီၤပ့းတရူးလဲၤဧါ, မတၤတဲလရာ်ပဲတြီအီၣ်လီၤသးလဲၤဘီတဲ, လဲၤဝးန့ၣ်တကူၣ်ဘီ, အခိၣ်ဃ့ကွၢ်ထီၣ် စီၤပ့းတရူး နတဲဒၣ် နပျးယၤခါတမ့ၢ်န့ၣ်, မ့ၢ်ကအုဒီးတီၢ်ကထိကထီကဲအကိၢ်ကလူကိၢ်ကလီပသ့တဲဒၣ်န့ၣ် ကၠီၣ်ညၣ်လၢနဂီၢ်လီၤ. အဃိန့ၣ်ဒီးပတၢ်အိၣ်မူ ပမ့မ့ၢ်ကၠီၣ်ညၣ်လံ, ပကက့ၤထံၣ်ကၠီၣ်ညၣ်လီၤ. မ်ပကမၤလီၤတံၢ်ပသး ဒီးကစၢ်ယွၤလၢပဘါအီၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပပုၢ်ပသရၣ် လၢအဝဲအံၤခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. ဒီးမုၢ်ဂီၤနၣ်ရံၣ်အံၤ ပတၢ်ဘိးဘၣ်သ့ၣ်ညါ အိၣ်ဝဲဒၣ်ခံဘီသၢဘီဖိန့ၣ်လီၤ. ဒီးပသ့ၣ်ညါဘၣ်လၢမုၢ်တနံၤညါအံၤန့ၣ် ပလံၤခွါဖိ Bradley အဝဲချုးန့ၢ်ဝဲဒၣ်အနံၣ်အိၣ်ဖျဲၣ်ဆၢက့ၤ ပှဲၤထီၣ်ဝဲဒၣ် 12 ဝီတဝီ, ဒီးဒ်န့ၣ်အသိးပလံၤမုၣ်ဖိတကီဖီ အဝဲချုးန့ၢ်ဘၣ်ဝဲစ့ၢ်ကီးနံၣ်အိၣ်ဖျဲၣ်ဆၢက့ၤ မ့ၢ်ဝဲဒၣ်ခံဝီတဝီစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ပလံၤမုၣ်လံၤခွါဖိသ့ၣ်တဖၣ်အံၤ မ့ၢ်ဝဲဒၣ်ပဒိၣ်မုၣ်ပဖံဖုပှဲၤဖီ အလံၤမုၣ်လံၤခွါဖိသ့ၣ်တဖၣ်န့ၣ်လီၤ. ဒီးပဖံဖုပှဲၤဖီ အဝဲသးအိၣ်ဒီး ပကသ့ၣ်နီၣ်အီၤလၢတၢ်ထုကဖၣ်န့ၣ် ပသ့ၣ်ညါဘၣ်လၢအဝဲအဖိခွါ လၢအလဲၤအိၣ်ဝဲဒၣ်လၢနီၣ်ဝ့တဂၤ အမံၤဝဲဒၣ်လၢ ဆၢဆၢဖိအပၢ်လီၤ. ပသ့ၣ်ညါဘၣ်လၢ တၢ် ဒိးပျးက့ၤသးပူၤန့ၣ် ပသ့ၣ်ညါဘၣ်လၢ တၢ်တလံာ်တလဲၢ်အိၣ်ထီၣ်အဃိ ပသ့ၣ်ညါဘၣ်လၢဆၢဆၢဖိအပၢ်န့ၣ် ဘၣ်ထီၣ်ဘၣ်တၢ်ဆါဟံၣ်အဃိ ပကသ့ၣ်နီၣ်ဘၣ်အီၤလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. မ့မ့ၢ်လၢပထံလီၢ်ကီၢ်ပူၤဒုး ပသ့ၣ်ညါဘၣ်လၢတၢ်ဟူးတၢ်ဂဲၤသ့ၣ်တဖၣ်တံၤထီၣ်ဝဲဒၣ်ကွ့ၢ်ကွ့ၢ်အဃိ ပကသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ ပဝဲထံဖိကီၢ်ဖိသ့ၣ်တဖၣ် ပကပူၤဖျဲးဒီး တၢ်ကူၣ်အၢကၠီၣ်သီလၢတဂ့ၤတဝါသ့ၣ်တဖၣ်အပူၤန့ၣ် ပလိၣ်ဘၣ်စ့ၢ်ကီးတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးမုၢ်ဂီၤနၣ်ရံၣ်အံၤ ပှၤလၢအကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပညါတဘိလီၤ. ဒီးပစံးဘျုးက့ၤကစၢ်သးဘိယွၤ ဘျုးဖှိၣ်ဒိၣ်နီၢ်မးလီၤ. မ့ၢ်လၢကစၢ်သးဘိယွၤအဘျုးတၢ်ဆိၣ်ဂ့ၤအဃိလီၤ. ဒီးပသ့ၣ်ညါဘၣ်လၢပအိၣ်မူဘၣ်လၢကစၢ်သးဘိယွၤအဘျုးတၢ်ဆိၣ်ဂ့ၤအဖီခိၣ်စ့ၢ်ကီးန့ၣ်လီၤ. ပဘူၣ်ထီၣ်ဘါထီၣ်ဘၣ်ယွၤဂ့ၤဝဲဒၣ် ဂ့ၤဂ့ၤဘၣ်ဘၣ် ဃံဃံလၤလၤ ဒီးတကးဒံးဘၣ် ပကဃ့ထီၣ်ကိးထီၣ်ဘၣ်တၢ်လၢအအိၣ်အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး. ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီး ပပုၢ်သရၣ်လၢဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ဒီးခဲကၢးလၢပညါတဘိလၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ပစံးဘျုးဘၣ်အဝဲမ့ၢ်သ့ၣ်ကိးဒံနီၢ်ဂၤဒဲး, ပစံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. ကစၢ်သးဘိယွၤ ကမၤလၢပှဲၤန့ၢ်သုတၢ်မုၢ်လၢ် သုတၢ်တိာ်, ကမၤဖှံလီၤန့ၢ်သုတၢ်ကွၢ်ဆၢၣ်မဲာ်သ့ၣ်တဖၣ်, ဒီးသုကပှဲၤဝံၤပှဲၤဘါအိၣ်ဆူၣ်အိၣ်ချ့ ဘၣ်ဘျုးဘၣ်ဆိၣ်လၢကစၢ်သးဘိယွၤအအိၣ်ထူၣ်တတီၤ, ဒီးသုဘၣ်သုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ခဲအံၤန့ၣ် ပဝဲကိးဒံနီၢ်ဂၤဒဲးလီၤ. ပကရူၢ်သကိး ပဂီၤထၢၣ်သၢမီထိၣ်လၢအဆိ, ဒီးပကသးဝံၣ်တၢ်ထုကဖၣ်အဆၢကတီၢ်ထဲတဆၢ, မ့ၢ်ဝံၤဒီးပညါကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပကပိာ်ထွဲထီၣ်အခံဒီး ကစၢ်ခရံာ်သးဘိတၢ်ထုကဖၣ်, မ့ၢ်ဝံၤဒီးပသးဝံၣ်တၢ်ထဲတဆၢ, မ့ၢ်ဝံၤဒီးပသရၣ်ဒိၣ်က့ၤပှၤလၢတၢ်ဆိၣ်ဂ့ၤလီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် တဖၣ် ကွံာ်ယၤလၢဟီၣ်ခိၣ်လီၤ. နုာ်ထီၣ်လီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤ. တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပဃ့သကိးတၢ်ဆိၣ်ဂ့ၤလၢသးတဖျၢၣ်ဃီ, ပပၢ်ဒီးပယွၤအိၣ်လၢမူခိၣ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နမ့ၢ်ကစၢ်လၢအအဲၣ်ပှၤ, နပာ်မူပှၤ, ဒီးနဟ့ၣ်ကဒီးပှၤ မုၢ်နံၤအသီတနံၤလၢအလၢပှဲၤ, ဒီးတၢ်ဆိၣ်ဂ့ၤအသီလၢ ပဝဲသ့ၣ်ကိးဂၤဒဲးတဂၤဒီးတဂၤအဂီၢ်စုာ်စုာ်အဃိ, ပစံးဘျုးနၤဒိၣ်မးလီၤ. ပၢ်ယွၤဧၢ, မ်နမ့ၢ်ဘၣ်တၢ်စံးထီၣ်ပတြၢၤမၤလၤကပီၤထီဘိတဘိယူၢ်ဃီန့ၣ်တက့ၢ်. ပဟဲဃီၤဆူနခီၣ်ထံးမဲာ်ညါ, ပမ့ၢ်ပှၤဂံၢ်စၢ်ဘါစၢ်သ့ၣ်တဖၣ်လီၤ. ပပာ်ဖှိၣ်ထီၣ်ပသးအါဒံအါဂၤ လၢသရိာ်စိမိၤပူၤ, လၢဟံၣ်လၢဃီ, လၢပထံလီၢ်ကီၢ်ပူၤ တကးဒံးဘၣ်, လၢထံဂၤကီၢ်ဂၤသ့ၣ်တဖၣ်, တၢ်ဆၢကတီၢ်တဒ်သိးဘၣ်, တၢ်အိၣ်သးတဒ်သိးဘၣ်, ဘၣ်ဆၣ်သနာ်က့ဒီးလၢသးတဖျၢၣ်ဃီ, ပဟဲဃီၤဆူနခီၣ်ထံးမဲာ်ညါ ဒီးပကလ့ထီၣ်ပမဲာ်ဆူနအိၣ်လီၤ. ပၢ်သးဘိယွၤဧၢ, ဝံသးစူၤကွၢ်ကပာ်ကွံာ်ကယဲၢ် ပတၢ်လီၤတူာ်လီၤကာ်, တၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးသးကညီၤတူၢ်လိာ်ဘၣ်ပတၢ်ဃ့, ဒီးပျၢ်ကွံာ်ပတၢ်ကမၣ်သ့ၣ်တဖၣ်, မၤစၢၤဘၣ်ဒ်သိးပကကၢကီၢ်ဒီးနတၢ်ဆိၣ်ဂ့ၤန့ၣ်တက့ၢ်. ပစံးဘျုးနၤလၢနပာ်မူပှၤ လၢဆၢကတီၢ်နၣ်ရံၣ်ခဲအံၤ ပှၤအါဂၤအဲၣ်ဒိးတုၤဃီၤ ဘၣ်ဆၣ်သနာ်က့ဒီး တတုၤဃီၤဘၣ်ဝဲအိၣ်ဝဲန့ၣ်လီၤ. ပှၤအါဂၤအဲၣ်ဒိးဘူၣ်ထီၣ်ဘါထီၣ်နၤ ဘၣ်ဆၣ်သနာ်က့ဒီး တန့ၢ်ဘၣ်တၢ်ခွဲးတၢ်ယာ်ဘၣ်. ပဝဲသ့ၣ် ပဘၣ်ဘူၣ်ထီၣ်ဘါထီၣ်ဘၣ်နၤပှဲၤဒီးတၢ်သဘျ့ ပူၤဖျဲးဒီးတၢ်တြီမၤတံာ်တာ်သ့ၣ်တဖၣ်အဃိသတးဒီး တၢ်ဘျုးဒိၣ်မးလီၤ ပၢ်ယွၤဧၢ, မ်နမ့ၢ်ဘၣ်တၢ်ပာ်စီဆှံအီၤ ဒီးမၤလၤကပီၤအီၤ ထီဘိတဘိယူၢ်ဃီန့ၣ်တက့ၢ်. ပစံးဘျုးနၤလၢပအိၣ်ဒီးတၢ်ဆၢကတီၢ်လၢအဂ့ၤ, ဒီးပအိၣ်ဒီး ပုၢ်ဝဲၢ် ခိၣ်နၢ် သရၣ်သမါသ့ၣ်တဖၣ်, ဒီး နဖိနလံၤ နပှၤလၢစူၢ်နာ်နၤနၤသ့ၣ်တဖၣ် လၢတၢ်လီၢ်အါပူၤအါတီၤ လၢဘူၣ်ထီၣ်ဘါထီၣ်ဘၣ်နၤဃုာ်ဒီးပှၤအဃိလီၤ. ထဲခံဂၤသၢဂၤ ပမ့ၢ်ပာ်ထီၣ် ပမ့ၢ်ပာ်ဖှိၣ်လီၤပသးန့ၣ် နအိၣ်လၢပသိးပကျါလီၤ. ခဲအံၤပပာ်ဖှိၣ်ထီၣ်ပသးအါဒံအါဂၤလီၤ. ဆိၣ်ဂ့ၤဘၣ်နဖိနလံၤ လၢသုဘူၣ်သီဃီၤသးဆူနအိၣ် ကိးဒံကိးဂၤဒဲး ကအိၣ်ဒီးတၢ်သူၣ်ဖှံသးညီ, ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢဘူၣ်ထီၣ်ဘါထီၣ်ဘၣ်နၤအဃိ, မၤစၢၤဘၣ်ကိးဂၤဒဲးန့ၣ်တက့ၢ်. ဆၢကတီၢ်နၣ်ရံၣ်ခဲအံၤ ပၢ်စီဆှံယွၤဧၢ, ပစံးဘျုးနၤလၢပအိၣ်ဒီးလါတလါအံၤ ဒ်အမ့ၢ်ခရံာ်ဖိဟံၣ်ဖိဃီဖိအလါအသိးဒီး ဟံၣ်ဒူၣ်ဃီထၢကိးဒူၣ်ဒဲး ကဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢနၤ, ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးလၢအပှဲၤ, ကမ့ၢ်ပှၤသ့ၣ်တဖၣ်လၢမၤလၤကပီၤနၤလၢတၢ်အိၣ်မူပူၤကသ့န့ၣ်, ဆိၣ်ဂ့ၤဘၣ်ဟံၣ်ဒူၣ်ဃီထၢကိးဒူၣ်ဒဲး လၢပတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤလၢဟီၣ်ခိၣ်ဒီဘ့ၣ်ညါစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပစံးဘျုးနၤလၢ နပာ်လီၤပှၤလၢနတၢ်အိၣ်ဖှိၣ်တဖုအံၤအပူၤအဃိလီၤ. မ့ၢ်တၢ်အိၣ်ဖှိၣ်လၢ နတၢ်အိၣ်ဖှိၣ်လၢနပာ်ဒိၣ်အီၤ, နမၤလၤကပီၤအီၤ, ဒီးပှၤသ့ၣ်ညါအီၤလၢတၢ်လီၢ်အါပူၤအါတီၤလၢထံလီၢ်ကီၢ်ပူၤတကးဘၣ် လၢထံဂၤကီၢ်ဂၤသ့ၣ်တဖၣ်အဃိသတးဒီး ပစံးဘျုးနၤလီၤ. အဒိၣ်အါ ပစံးဘျုးနၤလၢနဟ့ၣ်ပှၤပှၤကွၢ်သိလၢအဂ့ၤလီၤ. နနာ်န့ၢ်အီၤအဃိသတးဒီး နပာ်လီၤအီၤလၢနတၢ်အိၣ်ဖှိၣ်တဖုအံၤအပူၤအဃိ တၢ်ဘျုးဒိၣ်မးလီၤ. နဟ့ၣ်အီၤတၢ်ကူၣ်ဘၣ်ဖးသ့, နဟ့ၣ်အီၤတၢ်ကူၣ်တၢ်ဆးလၢအဂ့ၤ, တၢ်ဆိကမိၣ်ဆိကမးလၢအဟဲလၢနၤ, အဃိသတးဒီး ဂုာ်ကျဲးစၢးထဲးဂံၢ်ထဲးဘါလၢတၢ်အိၣ်ဖှိၣ်ဒိၣ်ထီၣ်လဲၢ်ထီၣ်အဂီၢ်, တကးဒံးဘၣ်ဒ်အမ့ၢ်ပှၤကွၢ်သိလၢအဂ့ၤတဂၤအသိးဒီး သ့ၣ်ညါအသိသ့ၣ်တဖၣ်ခဲလၢာ်ခဲဆ့လီၤ. အဃိသတးဒီးပၢ်ဧၢ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ဟ့ၣ်အီၤတၢ်ကူၣ်တၢ်ဆးဆူညါ ကယဲၢ်အစုတၢ်မၤသ့ၣ်တဖၣ် ကမ့ၢ်တၢ်မၤလၤကပီၤနၤ, အခီၣ်ထွဲသ့ၣ်တဖၣ် ကမ့ၢ်တၢ်မၤလၤကပီၤနၤ, ဒီးတၢ်ဆိကမိၣ်သ့ၣ်တဖၣ်န့ၣ် ကမ့ၢ်လၢနဘီမုၢ် တၢ်သးခုကစီၣ်တၢ်ဒိၣ်ထီၣ်လဲၢ်ထီၣ်ကသ့အဂီၢ်န့ၣ် ဆိၣ်ဂ့ၤအီၤလၢလၢပှဲၤပှဲၤ လၢအတၢ်အိၣ်မူပူၤ လၢအတၢ်ဖံးတၢ်မၤ တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်တက့ၢ်. ပၢ်စီဆှံယွၤဧၢ, အိၣ်စ့ၢ်ကီးဒီးမူဒါလၢဘၣ်အံးထွဲကွၢ်ထွဲဟံၣ်ဖိဃီဖိလီၤ. မ့ၢ်ပၢ်လၢအဂ့ၤတဂၤလီၤ. အဃိသတးဒီး ဆိၣ်ဂ့ၤအီၤ, ဒီးဆိၣ်ဂ့ၤဟံၣ်ဖိဃီဖိ, ဆိၣ်ဂ့ၤပသရၣ်မုၣ် ဒီးဖိမုၣ်ဖိခွါခံဂၤ, ဒီးမိၢ်ပၢ် မိၢ်သးပှၢ်ပၢ်သးပှၢ်ခံခီယာ်ဘးစ့ၢ်ကီး, အဝဲသ့ၣ်ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်အမ့ၢ်ပှၤမၤတၢ်သးခုကစီၣ်အဒူၣ်အထၢသ့ၣ်တဖၣ်အသိးဒီး ပၢ်စီဆှံယွၤဧၢ, လၢဘီမုၢ်တၢ်သးခုကစီၣ်အဂီၢ် နသုတ့ၢ်အဝဲသ့ၣ် ဒီးအဝဲသ့ၣ်မၤလၤကပီၤတ့ၢ်နၤအသိးန့ၣ် ဆူညါကမ့ၢ်တၢ်တမံၤဃီဒီး တၢ်ဒိၣ်ထီၣ်အါထီၣ်ကသ့န့ၣ် ဆိၣ်ဂ့ၤမၤစၢၤဘၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပဝဲဒုးဖဲအံၤဒုးပအိၣ်ဒီးပသရၣ်မုၣ်ဒီးသရၣ်လၢသးပှၢ်ဆၢကတီၢ် ပသရၣ်မုၣ် မၤတၢ်သးခုကစီၣ်တၢ်မၤခီဖျိတၢ်ဒ့တၢ်အူ ဆှၢပဝဲသ့ၣ်လၢတၢ်သူၣ်ဝံၣ်သးဆၢကိးဂီၤဒဲးလီၤ. လၢသးပှၢ်ဆၢကတီၢ် အိၣ်ဒီးတၢ်ဂံၢ်စၢ်ဘါစၢ်တဆံးတက့ၢ်လီၤ. ဘၣ်ဆၣ်သနာ်က့ဒီး မ့ၢ်ပှၤတဂၤလၢပာ်ဒိၣ်နၤ ဒီးဟ့ၣ်လီၤသးလီၤ ဆူညါအတၢ်အိၣ်မူမုၢ်နံၤမုၢ်သီ ဆိၣ်ဂ့ၤအီၤလၢလၢပှဲၤပှဲၤ ဒီးသူဒံးအီၤလၢနဘီနမုၢ်အီၤတၢ်သးခုကစီၣ်တၢ်ဖံးတၢ်မၤပူၤစ့ၢ်ကီးန့ၣ်တက့ၢ်. ပသရၣ်မုၣ်လၢလၢၢ်ဒိၣ် မ့ၢ်မိၢ်သးပှၢ်တဂၤလၢဆှၢဖိဆှၢလံၤလၢ ကစၢ်အကလုၢ်ကထါ ဒီးဘိၣ်ဖိလံၤသ့ၣ်တဖၣ်လၢတၢ်ထုကဖၣ်ထီဘိလီၤ. ဒီးမ့ၢ်ပှၤမၤတၢ်သးခုကစီၣ်ဒိၣ်ဒိၣ်မုၢ်မုၢ်တဂၤလီၤ. ဒီးဖိလံၤသ့ၣ်တဖၣ်စ့ၢ်ကီး မ့ၢ်ပှၤမၤတၢ်သးခုကစီၣ်ဒူၣ်ထၢသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ် လၢတၢ်ကီတၢ်ခဲဆၢကတီၢ်ဒၣ်လဲာ် တမ့ၢ်ပှၤလၢပာ်လီၤစၢ်အဂံၢ်ဘါသ့ၣ်တဖၣ်ဘၣ်. တၢ်နာ်အဒိၣ်ယိာ်လၢနပူၤန့ၣ်အိၣ်ဝဲဒၣ်ကျၢၤမူဆူ ဒီးထဲးဂံၢ်ထဲးဘါလၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်လီၤ. အဃိသတးဒီးပၢ်ဧၢ, ဒ်နဆှၢပၢဆှၢအဝဲသ့ၣ် တုၤလၢဆၢကတီၢ်နၣ်ရံၣ်ခဲအသိး ဆူညါမုၢ်နံၤမုၢ်သီ အဝဲသ့ၣ်ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ ကမၤတၢ်သးခုကစီၣ်အါထီၣ်ဒံး ဒီးခူဖိဝ့ၢ်ဖိသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်နာ်ဂၢၢ်ကျၢၤလၢနပူၤဃုာ်ဒီးအဝဲသ့ၣ်တပူၤဃီ, ဒီးအဝဲသ့ၣ်ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ ကသ့အဂီၢ်စ့ၢ်ကီးန့ၣ် ပၢ်ဧၢ, လူလီၤဘၣ်တၢ်ဆိၣ်ဂ့ၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. နလုၢ်အီၣ်လုၢ်အီအဝဲသ့ၣ်န့ၣ် ပနာ်ဒီးပသ့ၣ်ညါလီၤ. အဃိသတးဒီးပသးဒ့ဒီအလီၢ်တအိၣ်ဘၣ်. တၢ်မံကီမံခီထဲလဲၣ်ဘၣ်ဆၣ်သနာ်က့ဒီး ခီဖျိလၢတၢ်နာ်ဒီး တၢ်နဂံၢ်နဘါအဃိသတးဒီး အဝဲသ့ၣ်မၤနၢၤတၢ်သ့န့ၣ် ပနာ်ဒီးပသ့ၣ်ညါလီၤ. ဒ်ပဖိခွါသရၣ်လၢဟ့ၣ်ခီဟ့ၣ်နီၤပှၤတဂီၤညါအံၤအသိး ပဘၣ်အိၣ်ဒီးတၢ်နာ်အဂၢၢ်အကျၢၤလၢနပူၤ, ဒီးပဘၣ်နာ်နၤ, ပဘၣ်သ့ၣ်ညါလီၤပသးလၢပမ့ၢ်နဖိနလံၤ, ဒီးပကဘၣ်အိၣ်ဒီးတၢ်နာ်အဂၢၢ်အကျၢၤ, တၢ်မုၢ်လၢ်အဂၢၢ်အကျၢၤလၢနပူၤ, ဒီးပမၤနၢၤတၢ်ကီတၢ်ခဲသ့ၣ်တဖၣ်လၢနဂံၢ်နဘါကသ့န့ၣ် ပၢ်ဧၢ, အဝဲဒုးသ့ၣ်နီၣ်ထီၣ်ပှၤအဃိသတးဒီး ပစံးဘျုးနၤအီၤလီၤ. အဝဲစ့ၢ်ကီးဒ်အမ့ၢ်သးစၢ် ဒီးမၤတၢ်သးခုကစီၣ်အသိးဒီး ဆိၣ်ဂ့ၤအီၤလၢအတၢ်သးခုကစီၣ်တၢ်ဖံးတၢ်မၤပူၤ, ဆိၣ်ဂ့ၤအဖိ, ဒီးဆိၣ်ဂ့ၤဖိခွါဖိ, ဒီးမၤသးဘိ ဒီးဟံၣ်ဒူၣ်ဃီထၢခဲလၢာ်ခဲဆ့, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခီနီၢ်သးအလၢအပှဲၤ, ဒီးဆူညါစ့ၢ်ကီး ကမၤဘၣ်တၢ်သးခုကစီၣ်လၢလၢပှဲၤပှဲၤ ပှဲၤဒီးတၢ်သးခု, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, လၢနတၢ်အိၣ်ဖှိၣ်ဝဲအံၤ အိၣ်ဒီးအက့ၢ်အဂီၤလၢလၢပှဲၤပှဲၤလီၤ. ပစံးဘျုးနၤဒိၣ်မးန့ၣ်လီၤ. လၢတၢ်အိၣ်ဖှိၣ်အပူၤ အိၣ်ဒီးစဲးဖီကဟၣ်သ့ၣ်တဖၣ် လၢကရၤလီၤတၢ်သးခုကစီၣ် ပဘၣ်သူ line connection အဃိသတးဒီး နသုတ့ၢ်ပဖိမုၣ်တဂၤလၢ ဘၣ်အံးထွဲကွၢ်ထွဲ ဘၣ်ဃး line connection ခဲလၢာ်ခဲဆ့ ဒီးဘၣ်အံးထွဲကွၢ်ထွဲစဲးဖီကဟၣ် အဃိသတးဒီးတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤအီၤလၢအတၢ်အိၣ်မူပူၤ, ဒ်အမ့ၢ်ဖိမုၣ်တဂၤလၢဟ့ၣ်လီၤသးလၢနဘီနမုၢ်အဂီၢ်အသိးဒီး ပၢ်သးဘိယွၤဧၢ, အတၢ်ပညိၣ်အတၢ်တိာ်သ့ၣ်တဖၣ်စ့ၢ်ကီး ကလၢပှဲၤဝဲဒၣ်ဖဲတၢ်ဘၣ်နသးကသ့, ကမ့ၢ်ပှၤတဂၤလၢ တၢ်အိၣ်မူပူၤန့ၣ် မၤနၢၤတၢ်, ဒီးအိၣ်ဒီးတၢ်နာ်တၢ်မုၢ်လၢ်အလၢပှဲၤလၢနပူၤကသ့, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးအလၢပှဲၤန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤပဖိမုၣ်လၢဒိတၢ်ဂီၤစ့ၢ်ကီး, ဟ့ၣ်လီၤအသး ဟ့ၣ်လီၤအဆၢကတီၢ်, မၤလၤကပီၤနၤလၢတၢ်သ့အိၣ်ဒီးအီၤလီၤ. ဆိၣ်ဂ့ၤအီၤလၢအတၢ်အိၣ်မူပူၤဆူညါစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပအိၣ်ဒီးသရၣ်သးစၢ် ဒီးသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. သရၣ်သးစၢ် သရၣ်ဟံၣ်သါ ဒီးပသရၣ်မုၣ်မူၡံအါ, မ့ၢ်ဖိမုၣ်ဖိခွါသ့ၣ်တဖၣ်လၢနဃုထၢတ့ၢ်အဝဲသ့ၣ်, ဒီးမ့ၢ်ပှၤသ့ၣ်တဖၣ်လၢမၤလၤကပီၤနၤဒိၣ်ဒိၣ်မုၢ်မုၢ်စ့ၢ်ကီး အဃံလၤလၢနီၢ်ခိနီၢ်သးန့ၣ်လီၤ. အဃိသတးဒီး ဆိၣ်ဂ့ၤအဝဲသ့ၣ်လၢလၢပှဲၤပှဲၤ, ဟ့ၣ်ဘၣ်တၢ်ကူၣ်တၢ်ဆးလၢနီၢ်ခိနီၢ်သး, ဒီးသူဘၣ်အဝဲသ့ၣ်အါထီၣ်လၢနဘီနမုၢ်အဂီၢ်, ဒ်နတၢ်ဘၣ်နသးအသိး နမၤလၤကပီၤအဝဲသ့ၣ်ဒိၣ်ဒိၣ်မုၢ်မုၢ်သ့န့ၣ် ပနာ်ဒီးပသ့ၣ်ညါလီၤ. အဃိသတးဒီး ပအးလီၤအဝဲသ့ၣ်လၢနစုပူၤ, ဒီးပနာ်လၢ ဒ်အမ့ၢ်နဃုထၢတ့ၢ်အသိးဒီး ကမ့ၢ်တၢ်ဃုထၢသပှၢၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဂီၢ်န့ၣ် ပၢ်သးဘိယွၤဧၢ, ပဃ့တၢ်လၢနၤလီၤ. ပသရၣ်မုၣ်အိၣ်ဒီးဟုးသးလီၤ. ဒီးပသ့ၣ်ညါဘၣ်လၢ တလါခံလါဒီးအဝဲကအိၣ်ဒီး ကဆံးစၢ်ဘၣ်အဖိန့ၣ်လီၤ. မၤစၢၤဘၣ်ဒ်သိးကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဆၢကတီၢ်မ့ၢ်ဘၣ်ကဆံးစၢ်ဘၣ်အဖိ, မိၢ်ဒီးဖိကထံၣ်လိာ်သးဂ့ၤဂ့ၤဘၣ်ဘၣ်ကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢပတၢ်အိၣ်ဖှိၣ်တဖုအံၤအပူၤ အိၣ်ဒီးတၢ်အိၣ်ဖှိၣ်ခိၣ်နၢ်, သဲထီၣ်ကမံးတံာ် ပှၤပၢၤလီၢ်ဆ့ၣ်နီၤ, ပှၤပၢၤစ့သ့ၣ်တဖၣ်, ဒီးမ့ၢ်သူၣ်က့သးပှၢ်ခိၣ်နၢ်သ့ၣ်တဖၣ် လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. မၤသကိးတၢ်ပှဲၤဒီးတၢ်ဃူတၢ်ဖိးအဃိသတးဒီး နတၢ်အိၣ်ဖှိၣ်အံၤ ဒိၣ်ထီၣ်ထီထီၣ်ဝဲ, ဒီးဂုၤထီၣ်ပသီထီၣ်ဝဲ လၢတၢ်ကိးကပၤဒဲးန့ၣ် ပစံးသ့လီၤအဃိ ပစံးဘျုးနၤဒိၣ်မးန့ၣ်လီၤ. ဆူညါစ့ၢ်ကီး ဆိၣ်ဂ့ၤမၤစၢၤဘၣ်ပခိၣ်ပနၢ် မိၢ်ပၢ်သးပှၢ်သ့ၣ်တဖၣ် ပှၤလၢဘၣ်မူဘၣ်ဒါသ့ၣ်တဖၣ်ကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးလၢအပှဲၤ, ဒီးကမၤသကိးတၢ်ဆူညါကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. အိၣ်ဒီးဝဲၤကျိၤသ့ၣ်တဖၣ်စ့ၢ်ကီးန့ၣ်လီၤ. ပိာ်မုၣ်ဝဲၤကျိၤ, သးစၢ်ဝဲၤကျိၤ, ခါတၢ်ဝဲၤကျိၤသ့ၣ်တဖၣ် တကးဒံးဘၣ် အိၣ်ဒီးတီၤဘျီကၠိစ့ၢ်ကီးန့ၣ်လီၤ. အိၣ်ဒီးသရၣ်မုၣ်သ့ၣ်တဖၣ် ခိၣ်နၢ်သ့ၣ်တဖၣ်လၢဘၣ်တီခိၣ်ရိၣ်မဲ ဝဲၤကျိၤသ့ၣ်တဖၣ်မ့ၢ်ဂ့ၤ, တီၤဘျီကၠိသ့ၣ်တဖၣ်မ့ၢ်ဂ့ၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး ဒ်ပမ့ၢ်ဟီၣ်ခိၣ်အသိးဒီး ပအိၣ်ဒီးတၢ်ဂံၢ်စၢ်ဘါစၢ်တဂၤတမံၤတဂၤတမျိုးလီၤ. အိၣ်ဒီးတၢ်ဆူးတၢ်ဆါတဆံးတက့ၢ်တဂၤတမျိုး ဘၣ်ဆၣ်သနာ်က့ဒီး ပၢ်ဧၢ, လၢနဂံၢ်နဘါန့ၣ် အဝဲသ့ၣ်မၤတၢ်ထဲးဂံၢ်ထဲးဘါသပှၢ်ကတၢၢ်လီၤ. အဃိသတးဒီးဆိၣ်ဂ့ၤဘၣ်အဝဲသ့ၣ် လၢနီၢ်ခိနီၢ်သးကအိၣ်ဒီးတၢ်ဂံၢ်တၢ်ဘါလၢအပှဲၤ, ကအိၣ်ဒီးတၢ်သးဒူလၢနီၢ်ခိနီၢ်သးလၢအပှဲၤ, ကမၤတၢ်လၢနဘီနမုၢ်အဂီၢ် တၢ်အိၣ်ဖှိၣ် နတၢ်အိၣ်ဖှိၣ်ကဒိၣ်ထီၣ်လဲၢ်ထီၣ်အဂီၢ် ဃူဃူဖိးဖိးဒ်မၤတ့ၢ်ဝဲအသိးကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးပဖိမုၣ်ဖိခွါသးစၢ်သ့ၣ်တဖၣ်အါမး, ဒီးပဖိဆံးသ့ၣ်တဖၣ်အါမး လၢတၢ်အိၣ်ဖှိၣ်တဖှိၣ်အံၤအပူၤစ့ၢ်ကီးန့ၣ်လီၤ. ဒီးခီဖျိလၢသရၣ်ဂ့ၤသမါဝါသ့ၣ်တဖၣ် သဲးလိနၢၤယံၤအဝဲသ့ၣ် ဒီးအဝဲသ့ၣ်တဖၣ်န့ၣ် မ့ၢ်ဖိသၣ်သ့ၣ်တဖၣ်လၢဟ့ၣ်လီၤဟ့ၣ်ဆၢက့ၤအတၢ်လၢ် ခီဖျိတၢ်ဒ့တၢ်အူမ့ၢ်ဂ့ၤ, ခီဖျိတၢ်သူၣ်ဝံၣ်သးဆၢမ့ၢ်ဂ့ၤဒီး ပစံးဘျုးနၤလၢဖိမုၣ်ဖိခွါသ့ၣ်တဖၣ်န့ၣ် လၢဆံးဆံးလံၤ ဒိးန့ၢ်ဘၣ်တၢ်ခွဲးတၢ်ယာ်လၢ ကသ့ၣ်ညါနၤ ဒီးပာ်ဒိၣ်နၤအဃိသတးဒီးတၢ်ဘျုးဒိၣ်မးလီၤ. ပၢ်ဧၢ, ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလီၤဆီလၢပဒိးန့ၢ်တၢ်ခွဲးတၢ်ယာ်လၢပဘါဘၣ်ကစၢ်လၢအမ့ၢ်အတီ, ဒီးပသ့ၣ်ညါဘၣ်ကစၢ်လၢအမ့ၢ်အတီ တကးဒံးဘၣ် ပဖိပလံၤသ့ၣ်တဖၣ်စ့ၢ်ကီးသ့ၣ်ညါဘၣ်ကစၢ်လၢအမ့ၢ်အတီအဃိသတးဒီးတၢ်ဘျုးဒိၣ်မးလီၤ. ဒ်ပမ့ၢ်နဖိနလံၤသ့ၣ်တဖၣ်အသိးဒီး ပကအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤလၢနပူၤတကးဒံးဘၣ် လၢပတၢ်ဟူးတၢ်ဂဲၤ တၢ်စံးတၢ်ကတိၤ တၢ်လဲၤတၢ်က့ၤ တၢ်ပာ်သူၣ်ပာ်သးခဲလၢာ်ခဲဆ့ ပကမ့ၢ်ပှၤသ့ၣ်တဖၣ်လၢ မၤလၤကပီၤနၤ လၢပှၤတစိၤဃုာ်ဒီးပှၤသ့ၣ်တဖၣ်အမဲာ်ညါကသ့, ပကမ့ၢ်ပှၤလီၤဆီတဖုလၢမၤလၤကပီၤနၤကသ့န့ၣ် ဆိၣ်ဂ့ၤမၤစၢၤဘၣ်ပဝဲသ့ၣ်နဖိနလံၤ ပှၤစူၢ်နာ်တၢ်နာ်တၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ဘၣ်အိၣ် ဘၣ်လဲၤဖံးလဲၤမၤတၢ်လၢထံဂၤကီၢ်ဂၤသ့ၣ်တဖၣ်အိၣ်, ဘၣ်လဲၤဖံးလဲၤမၤတၢ်လၢဝ့ၢ်အဂၤသ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. အဝဲသ့ၣ်ဘၣ်အိၣ်ယံၤဒီးဟံၣ်ဃီ ဘၣ်အိၣ်ယံၤဒီးတၢ်အိၣ်ဖှိၣ်န့ၣ်လီၤ. ဒီးဆၢကတီၢ်လဲၤထီၣ်လဲၤထီ ဘၣ်ဆၣ်သနာ်က့ဒီး တၢ်လ့ပစီသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. အဃိသတးဒီးပဃ့ကညးနၤလီၤ. ဆိၣ်ဂ့ၤမၤစၢၤဘၣ် ပဖိပလံၤသ့ၣ်တဖၣ် ကပူၤဖျဲးဒီးတၢ်လ့ပစီတၢ်အၢတၢ်သီ အိၣ်တပူၤလၢ်လၢ် ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤ ဒီးလဲၤတၢ်လၢတၢ်ဘၣ်နသး မၤလၤကပီၤနၤလၢအတၢ်အိၣ်မူပူၤ ဒီးကဲထီၣ်လိၣ်ထီၣ်တၢ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, လၢနတၢ်အိၣ်ဖှိၣ်တဖုအံၤ အိၣ်ဒီးဟံၣ်ဒူၣ်ဃီထၢသ့ၣ်တဖၣ်အါမးလီၤ. ဆိၣ်ဂ့ၤဘၣ်ဟံၣ်ဒူၣ်ဃီထၢကိးဒူၣ်ဒဲး ကိးဒံကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တကးဒံးဘၣ်ဒ်မ့ၢ်ခရံာ်ဖိဟံၣ်ဖိဃီဖိအလါအသိးဒီး ဟံၣ်ဒူၣ်ဃီထၢသ့ၣ်တဖၣ်ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်မၤလၤကပီၤနၤ ကပာ်ဖျါထီၣ်ခရံာ်ဖိအက့ၢ်အဂီၤလီၤတံၢ်လီၤဆဲးန့ၣ် ဆိၣ်ဂ့ၤမၤစၢၤဘၣ်ဟံၣ်ဒူၣ်ဃီထၢကိးဒူၣ်ဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, အဝဲသ့ၣ်စ့ၢ်ကီးအိၣ်ဒီးတၢ်ဖံးတၢ်မၤသ့ၣ်တဖၣ်လၢနီၢ်ခိတၢ်လုၢ်အီၣ်သးသမူအဂီၢ်စ့ၢ်ကီးန့ၣ်လီၤ. တၢ်မၤကသ့ၣ်ကဆီမ့ၢ်ဂ့ၤ, ဆီၣ်ကရၢၢ်တၢ်ဖံးတၢ်မၤမ့ၢ်ဂ့ၤ, ပဒိၣ်တၢ်မၤမ့ၢ်ဂ့ၤ, သိလ့ၣ်တၢ်မၤမ့ၢ်ဂ့ၤ, တၢ်မၤလၢမုၢ်ဆ့ၣ်မုၢ်ဂီၤမ့ၢ်ဂ့ၤ, တၢ်မၤလၢကိးမုၢ်နံၤသ့ၣ်တဖၣ်မ့ၢ်ဂ့ၤ, ဒီးတၢ်မၤလၢအဒိၣ်အဃၢအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်တဂၤဒီးတဂၤ, တၢ်မၤသ့ၣ်တဖၣ်မ့ၢ်တဒ်သိးဘၣ်ဆၣ်သနာ်က့ နလူလီၤတၢ်ဆိၣ်ဂ့ၤဒ်သိးသိးလီၤ. အဃိသတးဒီး မၤပူၤမၤဖျဲးအဝဲသ့ၣ်ဒီးတၢ်ကီတၢ်ခဲတၢ်အၢတၢ်သီ တၢ်ဖံးတၢ်မၤသ့ၣ်တဖၣ်ကလဲၤသးဂ့ၤဂ့ၤဘၣ်ဘၣ် ခီဖျိနတၢ်အဲၣ်တၢ်သးကညီၤနဘျုးနဖှိၣ်, ဒီးအဝဲသ့ၣ်တဖၣ် ဆၢကတီၢ်မ့ၢ်ဘၣ်ဒီး ကဒိးန့ၢ်ဘၣ်က့ၤဝဲဒၣ်အသူအသးလၢလၢပှဲၤပှဲၤ, ဒီးဒ်ကြၢးဒိးန့ၢ်ဝဲန့ၣ် ကဒိးန့ၢ်ဘၣ်ဝဲခဲလၢာ်ခဲဆ့ တကးဒံးဘၣ် ကမ့ၢ်ပှၤသ့ၣ်တဖၣ်လၢစံးဘျုးက့ၤနၤ မၤလၤကပီၤက့ၤနၤဒိၣ်ဒိၣ်မုၢ်မုၢ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်ကိး ဒ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်ဒီးသူၣ်ပိၢ်သးစၢ်သ့ၣ်တဖၣ်လၢ လူၤအသး ဒီးဘၣ်တၢ်စၢဃာ်အီၤလၢ တၢ်စၢဃာ်အကလုာ်ကလုာ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ထီဘိပဃ့တၢ်တလီၢ်တလီၢ်လီၤ. ပၢ်စီဆှံယွၤဧၢ, ပမၤထူၣ်ဖျဲးအဝဲသ့ၣ်တသ့ဘၣ်. ဘၣ်ဆၣ်သနာ်က့ဒီး နမၤသ့လီၤအဃိသတးဒီး ပဃ့ကညးနၤလီၤ. ဝံသးစူၤ ကွဲန့ၢ်လွဲန့ၢ်က့ၤအဝဲသ့ၣ်, ဒီးထုးက့ၤဝၢ်က့ၤအဝဲသ့ၣ်, ဂၢၢ်က့ၤအဝဲသ့ၣ်လၢ ကဟဲက့ၤကအိၣ်က့ၤဒီးသးလၢပီၢ်ယၢ်လီၤက့ၤသး, ဒီးကဟဲက့ၤဆူတၢ်အိၣ်ဖှိၣ် ကဟဲက့ၤဆူဟံၣ်ဒူၣ်ဃီထၢ, ဒီးကမ့ၢ်တၢ်သးခုလၢမိၢ်ပၢ်သရၣ်သမါအဂီၢ်, တကးဒံးဘၣ် ကမ့ၢ်ဖိလံၤသ့ၣ်တဖၣ်လၢပီၢ်ယၢ်လီၤက့ၤသးဒီး ဟဲက့ၤဆူနခီၣ်ထံးမဲာ်ညါ ဒီးမၤလၤကပီၤက့ၤနၤကသ့အဂီၢ်စ့ၢ်ကီးန့ၣ်, ပဃ့တၢ်လၢပဖိပလံၤလၢဘၣ်တၢ်စၢဃာ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပစံးဘျုးနၤလၢပအိၣ်ဒီး ဖိလံၤသ့ၣ်တဖၣ် လၢအိၣ်ဖျဲၣ်ဆၢက့ၤလၢတလါညါအံၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ကယဲၢ်ပှၤလၢအိၣ်ဖျဲၣ်ဆၢ ဒိးန့ၢ်တၢ်အိၣ်ဖျဲၣ်ဆၢက့ၤအနံၤသ့ၣ်တဖၣ် လၢတလါညါအံၤကိးဂၤဒဲး ဒိၣ်ဆံးပြံသးခဲလၢာ်ခဲဆ့ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢအဝဲသ့ၣ်အကျါန့ၣ် ပသ့ၣ်ညါဘၣ်လၢပဖံဖံပှဲၤဖီအလံၤဖိ ဖိခွါ Bradley ဒီးဖိမုၣ်ဖိတကီဖီ အဝဲ Bradley ပှဲၤထီၣ်12 နံၣ် ဒီးဖိမုၣ်ဖိပှဲၤထီၣ် 2 နံၣ်လီၤ. အဝဲသ့ၣ် ပစံးဘျုးနၤလၢအဝဲသ့ၣ် အိၣ်ဖျဲၣ်ဆၢက့ၤတုၤဃီၤပှဲၤဒီးတၢ်သးခုအဃိန့ၣ်လီၤ. ပၢ်စီဆှံယွၤဧၢ, မ့ၢ်ဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ဆိၣ်ဂ့ၤမၤစၢၤဘၣ်အဝဲသ့ၣ်လၢအတၢ်အိၣ်မူဆူညါ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကအိၣ်ဒီးတၢ်သးခုကသ့အဂီၢ်စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ဖံဖံပှဲၤဖီအဖိခွါလၢနီၣ်ဝ့စ့ၢ်ကီး ပသ့ၣ်ညါဘၣ်လၢဘၣ်ထီၣ်တၢ်ဆါဟံၣ်လီၤ. ပၢ်စီဆှံယွၤဧၢ, နထံၣ်ဒီးနသ့ၣ်ညါခဲလၢာ်ခဲဆ့န့ၣ်လီၤ. ဆိၣ်ဂ့ၤမၤစၢၤက့ၤအီၤ မၤဘျါက့ၤအီၤ အတၢ်ဆူးတၢ်ဆါမ့ၢ်တၢ်မနုၤလဲၣ်န့ၣ် ပတသ့ၣ်ညါဘၣ်ဆၣ်သနာ်က့ နသ့ၣ်ညါခဲလၢာ်ခဲဆ့လီၤ. လၢနဂီၢ်တၢ်ကီတအိၣ်တၢ်နီတမံၤဘၣ်. ဆိၣ်ဂ့ၤဘၣ်ဒ်သိးဖိခွါတဂၤအံၤကအိၣ်ဆူၣ်အိၣ်ချ့ထီၣ်က့ၤ ကမ့ၢ်တၢ်သးခုလၢ မိၢ်ပၢ်ဟံၣ်ဖိဃီဖိသ့ၣ်တဖၣ်အဂီၢ်ကသ့စ့ၢ်ကီးန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. မ့ၢ်ဟံၣ်ဒူၣ်ဃီထၢလၢသန့ၤသးလၢနၤ ဒီးအဲၣ်နၤ ဒီးထီဘိသုးဘူးဃီၤသးဆူနအိၣ်ထီဘိလီၤ. အဃိသတးဒီးဆိၣ်ဂ့ၤမၤစၢၤဘၣ်အဝဲသ့ၣ်အတၢ်လိၣ်သ့ၣ်တဖၣ်ကိးဂၤဒဲး လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်ပှၤလၢ ဘၣ်ဒိးန့ၢ်စ့ၢ်ကီး နံၤသးဖှံသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤအဝဲသ့ၣ်လၢနတၢ်ဆှၢခီဖျိအဝဲသ့ၣ်မုၢ်နံၤမုၢ်သီန့ၣ် ကဂံၢ်ထီၣ်က့ၤတၢ်ဆိၣ်ဂ့ၤ ဒီးဆူညါအတၢ်အိၣ်မူစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်လၢနၤ ဒီးစံးဘျုးနၤအါထီၣ်လၢတၢ်အိၣ်မူပူၤကသ့ ဆိၣ်ဂ့ၤမၤစၢၤဘၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီးန့ၣ်တက့ၢ်. တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်အါမးလီၤ. ပၢ်စီဆှံယွၤဧၢ, ပှၤဆူးပှၤဆါသ့ၣ်တဖၣ်န့ၣ် လၢတၢ်ဆါဟံၣ်တၢ်ဆါဒၢးမ့ၢ်ဂ့ၤ, လၢဟံၣ်မ့ၢ်ဂ့ၤ, လၢခိခိၣ်ပှၢ်လၢ်ကျါသ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်အါမးလီၤ. ပတၢ်ဆူးတၢ်ဆါအမျိုးအါ, ဒီးပှၤလၢဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ်စ့ၢ်ကီးအါမးလီၤ. တနီၤနီၤဒုးကူစါယါဘျါဘၣ်အသးလီၤ. တနီၤနီၤဒုးယံၤဒီး အဒိၣ်ဂ့ၤအဆံးဂ့ၤ ဝံသးစူၤမၤဘျါက့ၤဘၣ်ခဲလၢာ်ခဲဆ့န့ၣ်တက့ၢ်. လၢတၢ်ဃံးတၢ်စ့ၤတၢ်ကီတၢ်ခဲအဆၢကတီၢ် ကသံၣ်ကသီသ့ၣ်တဖၣ်ဒီး လုၢ်ဒိၣ်ပှ့ၤဆါဒိၣ်မးစ့ၢ်ကီးန့ၣ်လီၤ. အဃိသတးဒီးပၢ်ဧၢ, ဝံသးစူၤသးကညီၤဒီးလူလီၤဘၣ်က့ၤနတၢ်ဆိၣ်ဂ့ၤလၢပှၤဆါသ့ၣ်တဖၣ်, ကဘျုးက့ၤဘျါက့ၤဝဲခီဖျိကသံၣ်ကသီလၢ ဒိးန့ၢ်ဘၣ်ဝဲ ခီဖျိနတၢ်အဲၣ်တၢ်သးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. နပာ်လီၤကသံၣ်သရၣ်သရၣ်မုၣ်သ့ၣ်တဖၣ် လၢကအံးထွဲကွၢ်ထွဲအဝဲသ့ၣ်, ကူစါယါဘျါအဝဲသ့ၣ်, ဒီးဟ့ၣ်ဝဲသ့ၣ်ကသံၣ်ကသီလီၤ. ဘၣ်ဆၣ်သနာ်က့ဒီးပှၤမၤဘျါတၢ်အဂံၢ်ခီၣ်ထံးမ့ၢ်ဒၣ်ကစၢ်သးဘိန့ၣ်လီၤ. အဃိသတးဒီး ပအးလီၤပှၤဆါသ့ၣ်တဖၣ်ကိးဂၤဒဲးလၢတၢ်လီၢ်ကိးပူၤဒဲးလၢနပူၤ, ပၢ်စီဆှံယွၤဧၢ, ကဘျါက့ၤဝဲ ခီဖျိနတၢ်အဲၣ်တၢ်သးကညီၤကသ့ ကမ့ၢ်တၢ်သးခုဒီးမၤလၤကပီၤက့ၤနၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပစံးဘျုးနၤလၢပှၤတနီၤ စံၣ်လီၤဘၣ်က့ၤတၢ်ဆါဟံၣ် ဒီးအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိ တၢ်ဘျုးဒိၣ်မးလီၤ. တၢ်ဂံၢ်တၢ်ဘါမ့ၢ်တလၢပှဲၤဒံးဘၣ်ဆၣ်သနာ်က့ဒီး ခီဖျိလၢနဘျုးနဖှိၣ်အဃိသတးဒီး ပနာ်ဒီးပသ့ၣ်ညါလၢနကမၤလၢပှဲၤဒီးနကဟ့ၣ်က့ၤတၢ်ဂံၢ်တၢ်ဘါလၢပှဲၤလီၤ. တၢ်ဘျုးဒိၣ်မးလီၤ ပၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်သူၣ်က့သးပှၢ်သ့ၣ်တဖၣ် လီၤဆီဒၣ်တၢ် ဖိဒံဖိသၣ်သ့ၣ်တဖၣ် လီၤဆီဒၣ်တၢ်, မ့ၢ်အိၣ်ဒီးအိၣ်လၢဃုသၣ်သ့ၣ်တဖၣ် လီၤဆီဒၣ်တၢ်, ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုကသ့ မၤဆိၣ်ဂ့ၤမၤစၢၤဘၣ်ကိးဂၤဒဲးန့ၣ်တက့ၢ်. မိၢ်လၢအိၣ်ဒီးဃုသၣ်သ့ၣ်တဖၣ် ဖိလၢအိၣ်လၢဟၢဖၢပူၤ ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ဃုာ်ဒီးမိၢ် ဆၢကတီၢ်မ့ၢ်ဘၣ် ကဆံးစၢ်ဘၣ်ဝဲ ဂ့ၤဂ့ၤဘၣ်ဘၣ် မိၢ်ဒီးဖိကထံၣ်လိာ်သးပှဲၤဒီးတၢ်သးခုကသ့အဂီၢ်စ့ၢ်ကီးန့ၣ် ပအးလီၤဝဲသ့ၣ်လၢနစုပူၤလီၤ. ဆၢကတီၢ်ခဲအံၤ မ့ၢ်လၢ ရာသီဥတုကူးပြောင်း အဃိသတးဒီးပၢ်ဧၢ တၢ်ဆူးတၢ်ဆါသ့ၣ်တဖၣ်န့ၣ် ပၢၢ်ထီၣ်ဝဲ ပှၤဘၣ်တုာ်ကွံာ်အါ ဒီးပှၤဘၣ်သမူ ပှၤဘၣ်တၢ်ခုၣ် ပှၤလိၤကိၢ်သ့ၣ်တဖၣ်အါထီၣ်ဝဲန့ၣ်လီၤ. အဃိသတးဒီးပၢ်ဧၢ ဆိၣ်ဂ့ၤဘၣ်လီၤဆီဒၣ်တၢ် ပဖိဒံဖိသၣ်ဆံးဆံးဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်လိၤကိၢ်ယီၤအူ တၢ်ဘၣ်သမုာ်ကျၢ်ထါ တၢ်သူၣ်အံသးအံသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဆိၣ်ဂ့ၤမၤစၢၤဘၣ်က့ၤကိးဂၤဒဲး ကဘျုးက့ၤဘျါက့ၤဝဲခီဖျိကစၢ်အဘျုးအဖှိၣ် ဆိၣ်ဂ့ၤတၢ်အီၣ်တၢ်အီထံနိ ကသံၣ်ကသီလၢအဝဲသ့ၣ်စူးကါဝဲသ့ၣ်တဖၣ်ခဲလၢာ်ခဲဆ့ ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခုကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပစံးဘျုးနၤလၢဒီတနွံညါ အိၣ်ဒီးတၢ်ရဲၣ်လီၤကျဲၤလီၤလၢ ခရံာ်ဖိဟံၣ်ဖိဃီဖိ တၢ်သဂၢၢ်ခရံာ်ဖိဟံၣ်ဖိဃီဖိအနွံတၢ်ရဲၣ်လီၤကျဲၤလီၤသ့ၣ်တဖၣ်လၢတၢ်အိၣ်ဖှိၣ်တဖျၢၣ်တဖှိၣ်အံၤအပူၤ တနံၤဘၣ်တနံၤဝံၤဝဲဒၣ်ဂ့ၤဂ့ၤဘၣ်ဘၣ် အဃိတၢ်ဘျုးဒိၣ်မးလီၤ. အိၣ်တ့ၢ်ဒံးဝဲတနံၤအံၤဒီးခဲမုၢ်ဆ့ၣ်န့ၣ်လီၤ. အိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်ကိးခါဒဲးတၢ်ခဲလၢာ်ကလဲၤသးဂ့ၤဂ့ၤဘၣ်ဘၣ် ပှၤလၢတီခိၣ်ရိၣ်မဲဒီးဘၣ်မူဘၣ်ဒါသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သး တၢ်ကူၣ်တၢ်ဆးလၢနီၢ်ခိနီၢ်သးလၢအပှဲၤ ခီဖျိလၢ အဝဲသ့ၣ်မၤဘၣ်ဒ်အံၤအဃိသတးဒီး ဟံၣ်ဒူၣ်ဃီထၢသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သးခု ကအိၣ်ဒီးတၢ်စံးဘျုးစံးဖှိၣ်နၤအါထီၣ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, နမ့ၢ်ကစၢ်လၢအမူဝဲဒီးသ့တၢ်လၢာ်လီၤ. ပထံပကီၢ်တၢ်အိၣ်သးနထံၣ်ဒီးနသ့ၣ်ညါလီၤ. လၢတၢ်လီၢ်ကိးပူၤဒဲး ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ဒုးတၢ်ယၤ တၢ်သံတၢ်ပှၢ် တၢ်မၤအၢမၤနး တၢ်ဆီၣ်သနံးသ့ၣ်တဖၣ်န့ၣ်လီၤ. ပမၤမနုၤမးတသ့ဘၣ်. ပမ့ၢ်နၢ်ဟူဒီး ပသူၣ်ကိၢ်သးဂီၤဒီး အိၣ်ဒၣ်ပကွၢ်ထီၣ်တၢ်ဆူနအိၣ်ဒီးပကိးထီၣ်နၤ ကစၢ်ဧၢမၤစၢၤလီၤ. အဃိသတးဒီးပၢ်ဧၢ, ပသ့ၣ်ညါလၢနမ့ၢ်ကစၢ်လၢအသ့တၢ်လၢာ်ဒီး နမ့ၢ်ကစၢ်လၢအထံၣ်တၢ်တုၤကွၢ်တၢ်ဖျါခဲလၢာ်လီၤ. နအိၣ်ဒီးတၢ်ကတဲာ်ကတီၤလၢပထံပကီၢ်အဂီၢ်န့ၣ် ပနာ်ဒီးပသ့ၣ်ညါလီၤ. အဃိသတးဒီးဝံသးစူၤဟ့ၣ်ပှၤတၢ်သူၣ်ဂၢၢ်သးကျၢၤလၢနပူၤအလၢအပှဲၤန့ၣ်တက့ၢ်. ပသုတအိၣ်ဒီးတၢ်သူၣ်ဟူးသးဝးတဂ့ၤ. ပပူၤပဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ဆီၣ်သနံး တၢ်မၤအၢမၤနးသ့ၣ်တဖၣ်န့ၣ် အိၣ်ဝဲဒၣ်အါမးဒီး ပဒိသူၣ်ဒိသးစ့ၢ်ကီးန့ၣ်လီၤ. နာ်က့ဒီးပမၤစၢၤအဝဲသ့ၣ်တသ့နီတမံၤဘၣ်. သ့ဒၣ်တမံၤပဃ့တၢ်လၢအဝဲသ့ၣ်အဂီၢ်လီၤ. ဆိၣ်ဂ့ၤဘၣ်ပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ် တၢ်ဒုးတၢ်ယၤနးနးကျံၤကျံၤသ့ၣ်တဖၣ် အဝဲသ့ၣ်ဘၣ်ဃ့ၢ်မှံဟးဖျိး ကီကီခဲခဲသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အဃိသတးဒီးပၢ်ဧၢ, ဝံသးစူၤမၤဘံၣ်မၤဘၢအဝဲသ့ၣ် ခုကယာ်အဝဲသ့ၣ်ဒီး ဆှၢအဝဲသ့ၣ်တၢ်လီၢ်လၢအပူၤဖျဲးဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ဆီၣ်သနံးသ့ၣ်တဖၣ် ကအိၣ်ဘံၣ်အိၣ်ဘၢဘၣ်ဝဲကသ့အဂီၢ်စ့ၢ်ကီး, ကအီၣ်ဘၣ်အီဘၣ်ဂ့ၤဂ့ၤကသ့ဘၣ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပစံးဘျုးနၤလၢပပုၢ်ဝဲၢ်လၢထံကျိမုၢ်ထီၣ်သ့ၣ်တဖၣ် မုၢ်နုာ်သ့ၣ်တဖၣ်လၢတၢ်လီၢ်အါပူၤအါတီၤသ့ၣ်တဖၣ် ဘၣ်သုးလီၢ်သုးကျဲဒီးတနီၤ ဟဲတုၤလၢပတၢ်အိၣ်ဖှိၣ်အပူၤ အဃိပစံးဘျုးနၤလီၤ. အိၣ်ဘၣ်ဂ့ၤဂ့ၤ အီၣ်ဘၣ်ဂ့ၤဂ့ၤအဃိ ပစံးဘျုးနၤလီၤ. ဟ့ၣ်ဘၣ်ဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ လၢနီၢ်သးစ့ၢ်ကီး ကအိၣ်ဒီးတၢ်နာ်နၤအလၢအပှဲၤ ဒီးတကးဒံးဘၣ် သုတအိၣ်ဒီးတၢ်ဆိကမိၣ်ဆိကမး ဒီးတၢ်သူၣ်သယုၢ်သညိ ဒီးကကွၢ်တၢ်လၢတၢ်လီၢ်ခံတဂ့ၤ မ့မ့ၢ်တခီ ကဂံၢ်ထီၣ်တၢ်ဆိၣ်ဂ့ၤလၢဒိးန့ၢ်ဝဲသ့ၣ်တဖၣ် ဒီးလၢအိၣ်ဘၣ်အလီၢ်န့ၣ် ကမ့ၢ်တၢ်လီၢ်လၢအဘၣ်န့ၣ် ကနာ်ဝဲ ဒီးကအိၣ်ဒီးတၢ်သူၣ်ဂၢၢ်သးကျၢၤလၢနပူၤ ဆၢကတီၢ်မ့ၢ်ဘၣ် ကစၢ်ကဆှၢက့ၤအဝဲသ့ၣ်လၢအဟံၣ်အဃီပှဲၤဒီးတၢ်သးခု လၢလၢပှဲၤပှဲၤန့ၣ် ကနာ်ဝဲလီၤတံၢ်လီၤဆဲးကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်ကိးဂၤဒဲးန့ၣ်တက့ၢ်. လၢပပုၢ်ဝဲၢ်ကျါ အိၣ်ဒီးမိၢ်လၢဃုသး အိၣ်ဒီးဃုသးအိၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ် ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးသူၣ်က့သးပှၢ်သ့ၣ်တဖၣ်စ့ၢ်ကီးအိၣ်ဝဲန့ၣ်လီၤ. ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ဆိၣ်ဂ့ၤမၤစၢၤဘၣ် ဖိဒံဖိသၣ်သ့ၣ်တဖၣ်စ့ၢ်ကီး ကပူၤဖျဲးဒီးတၢ်ဆူးအၢဆါသီစ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤဘၣ်ပပုၢ်ဝဲၢ်လၢဘၣ်သုးလီၢ်သုးကျဲလၢတၢ်လီၢ်အါပူၤအါတီၤသ့ၣ်တဖၣ် ကွၢ်တၢ်လီၢ်တပူၤပူၤလၢလဲၤတုၤဝဲန့ၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်စံးဘျုးနၤကသ့အဂီၢ်စ့ၢ်ကီးန့ၣ် ဟ့ၣ်ဆူၣ်ထီၣ်အဝဲသ့ၣ်အဂံၢ်ဘါဒီး ဆိၣ်ဂ့ၤမၤစၢၤဘၣ်ကိးဂၤဒဲးန့ၣ်တက့ၢ်. ပထံပကီၢ်တၢ်ကမူၣ်ဆူအံၤလဲၣ် တၢ်သံကွၢ်သ့ၣ်တဖၣ်အိၣ်ထီၣ်ဝဲအါမး, မတၤမးတသ့ၣ်ညါဘၣ်, မတၤမးစံးဆၢတသ့ဘၣ်, ပှၤသ့ၣ်ညါမ့ၢ်ဒၣ်ကစၢ်သးဘိလီၤ. ပတၢ်ဆၢကတီၢ်န့ၣ် ပဘၣ်သ့ၣ်ညါလီၤပသးလၢပအိၣ်လၢကစ စၢ်အတၢ်ပၢပူၤအဃိသတးဒီး တၢ်သန့ၤပသးအလီၢ်န့ၣ်မ့ၢ်ဒၣ်ကစၢ်သးဘိလီၤ. ပၢ်စီဆှံယွၤဧၢ, နအိၣ်ဒီးနတၢ်ဆၢကတီၢ် နတၢ်သုးတၢ်ကျဲၤလၢပဂီၢ်လၢအဂ့ၤန့ၣ် ပနာ်ဒီးပသ့ၣ်ညါလီၤ. အဃိသတးဒီးပစံးဘျုးဆိနၤလီၤ. တၢ်ကီတၢ်ခဲ တၢ်ကိၢ်တၢ်ဂီၤလၢပကဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ပသုတအိၣ်ဒီးတၢ်ကွၢ်ထီၣ်ထဲတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ပျံၤတၢ်ဖုးတဂ့ၤ. မ့မ့ၢ်တခီ ပကကွၢ်ထီၣ်တၢ်ဆူနအိၣ် ဒီးပကဟံးန့ၢ်တၢ်ဂံၢ်တၢ်ဘါလၢနအိၣ်, ပကအိၣ်ဒီးတၢ်နာ်နၤအဒိၣ်အယိာ်, ပကအိၣ်ဒီးနကလုၢ်ကထါ, ပကပာ်နကလုၢ်ကထါလၢပပူၤ, တကးဒံးဘၣ် ပကအိၣ်မူလၢတၢ်ဘၣ်နသး, ပတၢ်အိၣ်မူအံၤ ကမ့ၢ်တၢ်ဘၣ်နသးဒီးဘၣ်ဆိၣ်ဂ့ၤအါထီၣ်လၢနၤ, ပကအိၣ်ဒီးတၢ်သူၣ်မံသးမုာ်တၢ်သူၣ်ဂၢၢ်သးကျၢၤလၢနပူၤကသ့အဂီၢ်စ့ၢ်ကီးန့ၣ် ဝံသးစူၤဟ့ၣ်ပှၤတၢ်ဂံၢ်တၢ်ဘါ ပျဲနသးမုၢ်စီဆှံမၤတၢ်လၢပပူၤ, ပဝဲသ့ၣ်ပှၤနဖိနလံၤလၢစူၢ်နၤနာ်နၤသ့ၣ်တဖၣ်ကိးဂၤဒဲးအပူၤ, ပကအိၣ်ဒီးတၢ်သးခု ပကအိၣ်ဒီးတၢ်စံးဘျုးနၤကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်ပဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပပာ်ဖှိၣ်ထီၣ်ပသး, ပခိၣ်ပနၢ်, သရၣ်သမါ, ဒီပုၢ်ဒီဝဲၢ်သ့ၣ်တဖၣ် အါဂၤအါတီၤ လၢထံကီၢ်အါဘ့ၣ်အဃိသတးဒီး ပစံးဘျုးနၤလီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး တဂၤဒီးတဂၤလၢတၢ်အိၣ်တၢ်ဆိး တၢ်လဲၤတၢ်က့ၤ တၢ်ဖံးတၢ်မၤခဲလၢာ်ခဲဆ့ ကဘၣ်ဘျုးဘၣ်ဖှိၣ်လၢနၤ, ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပှၤလၢနဃုထၢသ့ၣ်တဖၣ် လၢဘၣ်သုးလီၢ်သုးကျဲသ့ၣ်တဖၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဝဲသ့ၣ်တုၤလၢတၢ်လီၢ်ဖဲလဲၣ်ဖဲလဲၣ် ကမ့ၢ်ပှၤသ့ၣ်တဖၣ်လၢမၤလၤကပီၤနၤကသ့အဂီၢ်စ့ၢ်ကီးန့ၣ် ဟ့ၣ်ဆူၣ်ထီၣ်ဂံၢ်ဘါကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢနပာ်မူပှၤတုၤလၢဆၢကတီၢ်ခဲအံၤန့ၣ်လီၤ. ပမ့ၢ်ကွၢ်က့ၤ ပလီၢ်ခံဒီး ပဂံၢ်ထီၣ်တၢ်ဆိၣ်ဂ့ၤသ့ၣ်တဖၣ်န့ၣ် တလၢာ်ဘၣ်. တၢ်ဘျုးဒိၣ်မးလၢနဆိၣ်ဂ့ၤတ့ၢ်ပှၤအဃိလီၤ. ဆၢကတီၢ်ခဲအံၤ နၣ်ရံၣ်ခဲအံၤဒၣ်လဲာ်န့ၣ် နဆိၣ်ဂ့ၤပှၤအဃိသတးဒီး ပအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပဘူၣ်ထီၣ်ဘါထီၣ်ဘၣ်နၤ ဂ့ၤဂ့ၤဘၣ်ဘၣ် ပူၤဖျဲးဒီးတၢ်တြီမၤတံာ်တာ်အဃိ တၢ်ဘျုးဒိၣ်မးလီၤ. ဆူညါပမုၢ်နံၤမုၢ်သီလၢကဟဲသ့ၣ်တဖၣ်စ့ၢ်ကီးန့ၣ် ပနာ်ဒီးပသ့ၣ်ညါလၢနကကတဲာ်ကတီၤတၢ်အဂ့ၤကတၢၢ်လၢပဂီၢ်လီၤ. နအိၣ်ဒီးတၢ်ဆိၣ်ဂ့ၤသ့ၣ်တဖၣ်လၢပဂီၢ်လီၤ. အဃိသတးဒီးပစံးဘျုးဆိပာ်စၢၤနၤလီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢတၢ်ခဲလၢာ်အဃိလီၤ. ပမုၢ်နံၤမုၢ်သီအိၣ်လၢနစုပူၤ, ပတၢ်ဆၢကတီၢ်အိၣ်လၢနစုပူၤ, ဒီးပအးလီၤတၢ်ခဲလၢာ်လၢနစုပူၤလီၤ. ပတၢ်ဃ့တလၢပှဲၤဘၣ်, ပဃ့တၢ်နၤဝံၤ, ပဘူၣ်ထီၣ်ဘါထီၣ်နၤဝံၤဒီး တဂၤဒီးတဂၤကအိၣ်ဒီးတၢ်လဲၤတၢ်က့ၤတၢ်ဖံးတၢ်မၤစုာ်စုာ်န့ၣ်လီၤ. အိၣ်ဒီးပှၤ ဒ်ပစးထီၣ်မုၢ်နံၤဒီးနၤအသိးဒီး ဆှၢပှၤလၢ ဒီတနံၤညါပတၢ်လဲၤတၢ်က့ၤတၢ်ဖံးတၢ်မၤခဲလၢာ်ခဲဆ့ ပကမၤကတၢၢ်မုၢ်နံၤဒီးနၤ အိၣ်ဒီးတၢ်စံးဘျုးနၤကသ့အဂီၢ်န့ၣ် ဆိၣ်ဂ့ၤမၤစၢၤပှၤကိးဂၤဒဲးန့ၣ်တက့ၢ်. ဒ်နမ့ၢ်တၢ်လၢတၢ်ပှဲၤကစၢ်အသိးဒီး ပၢ်စီဆှံယွၤဧၢ, ဝံသးစူၤမၤလၢပှဲၤဘၣ်ပတၢ်ဃ့ ခီဖျိကစၢ်ခရံာ်သးဘိအမံၤစီဆှံန့ၣ်တက့ၢ်. ပအးလီၤတၢ်ခဲလၢာ်လၢနစုပူၤ, ပအၢၣ်လီၤတၢ်ဘၣ်နသးလီၤ. မၤစၢၤပှၤဆိၣ်ဂ့ၤပှၤဖဲဒၣ်တၢ်ဘၣ်နသး ခီဖျိကစၢ်ခရံာ်အမံၤစီဆှံတက့ၢ်. အိၣ်လၢမူခိၣ်ပၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ပျၢ်လၢပကမၣ် ဒ်ပပျၢ်ကွံာ်ပှၤကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ဃုကျဲထီၣ်မဲာ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆီအလီၢ်လၢပျၢၤ နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတီၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢအိၣ်ဒီးပကစၢ်ခရံာ်, ဒီးအတၢ်ဒုးလၢဒုးပှဲၤပှၤခီဖျိလၢပဝဲလၢအသ့ၣ်ညါအီၤလီၤတံၢ်သ့ၣ်တဖၣ်အံၤ မ့ၢ်ဝဲဒၣ်တၢ်စိတၢ်ကမီၤလၢမၤဘျါက့ၤတၢ်ဆူးတၢ်ဆါခဲလၢာ်လၢအမံၤ ဒ်န့ၣ်အသိး ကစၢ်ဖိမုၣ်ခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤတနံၤညါအံၤလၢမ့ၢ်ဖိမုၣ်ဆံးတကီဖီလၢ 2 နံၣ်, ဒီးဖိခွါ Bradley လၢချုးန့ၢ်နံၤအိၣ်ဖျဲၣ်ဆၢက့ၤ 12 ဂီၤတဂီၤ, ဃုာ်ဒီးပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤကိးဒံနီၢ်ဂၤဒဲးအဒိၣ်ကတၢၢ်, ပဝဲလၢအချုးန့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအနံၤအိၣ်ဖျဲၣ်ဆၢက့ၤအလါ ဟံၣ်ဒူၣ်ဃီထၢကိးဒူၣ်ဒဲး, စးထီၣ်လၢသူၣ်က့သးပှၢ် မိၢ်ပၢ် ဖိလံၤသ့ၣ်တဖၣ်အလိၤ, အဒိၣ်ကတၢၢ်ကစၢ်ဖိမုၣ်ခွါလၢပာ်လီၤယွၤလၢအမဲာ်ညါတထံၣ်ဃီဒီးစးထီၣ်မုၢ်တနံၤကိးဂၤဒဲး, ကစၢ်ဖိမုၣ်ဖိခွါလၢလဲၤတ့ၢ်တၢ်ဒီးကစၢ်ဒီတနံၤဒီးအိၣ်ဒီးတၢ်စံးဘျုးက့ၤလၢအဟါဆၢကတီၢ်, ယွၤပှၤမၤသကိးတၢ်ကိးဂၤဒဲး, တၢ်သးတဖျၢၣ်ဃီတၢ်ထုကဖၣ်, အဒိၣ်ကတၢၢ်တနံၤအံၤပဝဲလၢအိၣ်လၢကစၢ်မဲာ်ညါလၢသရိာ်စိမိအပူၤမ့ၢ်ဂ့ၤ, လၢ Zoom meeting အပူၤမ့ၢ်ဂ့ၤ, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံ, ကလဲၤဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်ဘျုးလီၤ. တၢ်ဘျုးကိးဂၤဒဲး. တၢ်ဘျုးယၤဖိ ဆူယၤဖိ ဖိသီၣ်စၢ်ဒဲး